ဘၣ်တဲန့ၣ် မ့ၢ်ဝဲဒၣ်တၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်တၢ်အနံၤ, လၢပဝဲပမၤဝဲဒၣ်တဘျီဘၣ်တဘျီ ကီလါဘ့ၣ်ဒဲး, ဒီးတၢ်လၢတၢ်မၤတခါအံၤန့ၣ် ပမ့ၢ်ဘၣ်တဲန့ၣ် တမ့ၢ်တၢ်မၤညီညီဘၣ် မ့ၢ်ဝဲဒၣ် big job, မ့ၢ်တၢ်မၤဖးဒိၣ်အဃိသတးဒီး တုၤလၢပမၤအီၤန့ၣ် ပဘၣ်အိၣ်ဒီးတၢ်ကတဲာ်ကတီၤ တကးဒံးဘၣ် တုၤလၢပမၤတၢ်ဒုၣ်တၢ်အီၣ်တၢ်ထုကဖၣ်အခါနာ်က့ မ့ၢ်တၢ်အကါဒိၣ် ပဘၣ်ပၢၤပသး, ဝံၤဒီးပတုၤလၢအကတၢၢ် ပဘါဝံၤလံ, ပဒုၣ်တၢ်အီၣ်ဝံၤလံ, ဘၣ်ဆၣ်တၢ်ဝဲန့ၣ်ဒီး အိၣ်ဒံးလၢတၢ်ဖံးတၢ်မၤသ့ၣ်တဖၣ်လၢအကါဒိၣ်သ့ၣ်အဃိလီၤ. လၢတၢ်န့ၣ်အဃိသတး တနံၤညါအံၤန့ၣ် ယကတဲာ်ကတီၤဃာ် တၢ်မၤလိလၢ အိၣ်ဝဲဒၣ် pre fasting, တချုးလၢပဒုၣ်တၢ်အီၣ် တၢ်ကတဲာ်ကတီၤအိၣ်ဝဲဒၣ်, အဝဲန့ၣ်ဒ်ပမၤလိတဘျီဘၣ်တဘျီလံ. တဘျီဘျီဒီး ပမၤလိပဝဲဒၣ်လၢ fasting time ဖဲပဒုၣ်တၢ်အီၣ်အဆၢကတီၢ်, ဒီးလီၢ်ခံန့ၣ် post fasting, ပဒုၣ်တၢ်အီၣ်ဝံၤလံ, ပဘါထုကဖၣ်တၢ်ဝံၤလံ, အဝဲန့ၣ် ပကဘၣ်အိၣ်ဒ်လဲၣ် ပကဘၣ်မၤဒ်လဲၣ်, တၢ်တန့ၣ်အိၣ်ဝဲဒၣ်, လၢတၢ်န့ၣ်အဃိသတး လၢ ပမ့ၢ်ဘၣ်တဲန့ၣ် pre fasting, fasting time and post fasting န့ၣ်လီၤ. တၢ်မၤတခါအံၤတမ့ၢ်တၢ်မၤလၢအဘီၣ်အညီဘၣ်, မ့ၢ်တၢ်မၤလၢအကီလီၤ. ပှၤကိးဂၤဒဲးမၤတကဲဘၣ်. တၢ်လၢနဘၣ်ဒုၣ်တၢ်အီၣ်န့ၣ် မ့ၢ်စ့ၢ်ကီး တၢ်မၤလၢအကီခဲတခါဒီး နဘၣ်မၤလၢ နတၢ်သးအိၣ်နီၢ်နီၢ်ဘၣ်ဒီးနမၤကဲ, တၢ်သးအိၣ်မ့ၢ်တအိၣ်န့ၣ် ပမၤတကဲဘၣ်. လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သး, ဒီးတကးဒံးဘၣ် ဃုာ်ဒီး ဘၣ်ထွဲလိာ်အသးဃုာ်ဒီးတၢ်ထုကဖၣ်အဃိသတးဒီး တမ့ၢ်တၢ်အညီဘၣ်မး. လၢတၢ်န့ၣ်အဃိသတး ပတဲလၢတၢ်မၤဖးဒိၣ် big job လီၤ. ပမ့ၢ်ကွၢ်လၢတၢ်အိၣ်ဖှိၣ်ပူၤန့ၣ် ပထံၣ်ဘၣ်ဝဲဒၣ် တၢ်မၤဖးဒိၣ်သ့ၣ်တဖၣ်အိၣ်ဝဲ, ဒ်သိးအဒိပကတဲ တၢ်အီၣ်ဘူၣ်, မ့မ့ၢ်တၢ်အီၣ်ဘူၣ်အဆၢကတီၢ်န့ၣ် မ့ၢ်ဝဲဒၣ် တၢ်မၤဖးဒိၣ်လၢပှၤခရံာ်ဖိအတၢ်ဘူၣ်တၢ်ဘါအဆၢကတီၢ်, လၢတၢ်န့ၣ်အဃိသတးဒီး ပပာ်လုၢ်ပာ်ကဲဝဲဒၣ်, မ့ၢ်တုၤလၢတၢ်အီၣ်ဘူၣ်အဆၢကတီၢ်န့ၣ် တမ့ၢ်ဒ်သိး ကိးဘျီဒဲး ပဘူၣ်ထီၣ်ဘါယွၤဘၣ်, မ့ၢ်ဝဲဒၣ် pressure သ့ၣ်တဖၣ်အိၣ်စ့ၢ်ကီးလီၤ. လီၤဆီဒၣ်တၢ် အဝဲန့ၣ် ပမ့ၢ်ဘၣ်တဲလၢ big job တၢ်မၤဖးဒိၣ်န့ၣ် ပပာ်လုၢ်ပာ်ပှ့ၤအီၤအါန့ၢ်ကိးဘျီဒဲး, ဒ်န့ၣ်အသိးလီၤ. တၢ်ဒုၣ်တၢ်အီၣ်တၢ်ထုကဖၣ်အဆၢကတီၢ်ဘၣ်ဆၣ် ပပာ်လုၢ်ပာ်ပှ့ၤအီၤ မ့ၢ်ဝဲဒၣ်တၢ်မၤဖးဒိၣ်တခါစ့ၢ်ကီးလီၤ. ယဖံအိၣ်တဂၤအမံၤလၢ နီၢ်အိစ့ၣ်, နီၢ်အိစ့ၣ်တဂၤန့ၣ် အဝဲန့ၣ် မ့ၢ်လဲၤအီၣ်ဘူၣ်အဆၢကတီၢ်န့ၣ် အဝဲတချုးလဲၤအီၣ်ဘူၣ်န့ၣ် စိာ်ဒီး နီၢ်ဖျ့တဘိဒီး အဝဲတဲပှၤ, အိၣ်ဂ့ၤဂ့ၤ, တနံၤညါယကလဲၤအီၣ်ဘူၣ်, ဒီးဝဲနာ်က့ တဲဝဲဒီးပနၢ်တဖျၢၣ်ဒီး ပကနၣ်ကစီဒီ, ဘၣ်ဆၣ်အဝဲ ပာ်ဃာ်အနီၢ်ဖျ့ဒီးလဲၤအီၣ်ဘူၣ်, ဒီးဟဲက့ၤ, ဖဲန့ၣ်အခါန့ၣ် အဝဲဟဲက့ၤအခါန့ၣ် မ့ၢ်ဝဲ အဝဲလဲၤမၤတၢ်မၤဖးဒိၣ်ဝံၤလံမး, ဖိဒံဖိသၣ်တမၤဘၣ်ဘၣ်, အဝဲအိၣ်ဒၣ်ပှၤသူၣ်က့သးပှၢ် ပှၤလၢဒိးစူၣ်ဒိးဘျၢသးလၢထံမၤဒၣ်, အဝဲဟဲက့ၤ, တုၤလၢဟဲက့ၤဘၣ်, အဝဲ အသူၣ်မုာ်သးမုာ်လီၤ, အသူၣ်မံသးမံလၢတၢ်ဘူၣ်တၢ်ဘါအပူၤလီၤ. ဘၣ်ဆၣ် တုၤလၢ ပှၤမ့ၢ်မၤလီၤတဲာ် လီခီမ့ၢ်သ့ၣ်တဖၣ် အဝဲသူၣ်ဒိၣ်သးဖျိး သူၣ်ဂဲၤသးဂဲၤဒၣ် တဝီဒီးဖျ့ဝဲလၢနီၢ်ဖျ့, ဝဲ တၢ်တနံၤန့ၣ် လၢတၢ်တမုၢ်လၢ်အပူၤ ပှၤထွံၣ်ဟဲအံၣ်အါဒီးအဆီတဝီ အဝဲသးဒိၣ်တၢ်နီၤ, အဝဲလဲၤသူၣ်အံၣ်လီၤအသးလၢပှၤ ဟဲက့ၤဒီးတဲ, ယတဲကစီဒီနီၤ, တၢ်တနံၤညါအံၤ ပလဲၤအီၣ်ဘူၣ်အနံၤ သုတဘၣ် မလ့ပစီယါဘိ သုတဘၣ်ကဲမုၣ်ကီၤလံၢ်, ခဲသုကဲမုၣ်ကီၤလံၢ် ဟဲမုၣ်ကီၤလံၢ်ဒီး တီၢ်ဝဲနီၤ, ဖျ့ဝဲတဝီဆါန့ၢ်တၢ်လီၤ. လၢတၢ်န့ၣ်အဃိသတး လီၢ်ခံအဝဲမ့ၢ်တဲ ယကလဲၤအီၣ်ဘူၣ်လီၤန့ၣ် ပပျံၤလံ, ပဖံသးမံဟဲက့ၤဒ် ပမ့ၢ် ပတၢ်လီၤတူာ်လီၤကာ်မ့ၢ်အိၣ်ဒီးကမၤဝဲလီၤ ပပျံၤ, အဝဲဟဲက့ၤပှၤကိးဂၤဒဲးဟူးတဘူၣ်, ဖဲအဝဲလဲၤအီၣ်ဘူၣ်ခါ အလံၤကိးဂၤဒဲးန့ၣ် လၢအဂဲၤဆူၣ်, အလံၤလၢအထၢဆှါန့ၣ် ဟူးတဘူၣ် ဂဲၤတဘူၣ် အိၣ်အကရူၢ်တုၤလီၤ, ဒီးမ့ၢ်ဟဲက့ၤဒီး တၢ်နကတိၤတၢ်အီၤဒီး မ့ၢ်ကမၣ်အီၤဒီးကတီၢ်နၤ, မနုၤစ့ၢ် တဲဘၣ်ကဲမုၣ်ကီၤလံၢ်တဂ့ၤ, အခီပညီဒ် တၢ်လၢတၢ်အီၣ်ဘူၣ်အဆၢကတီၢ်န့ၣ် မ့ၢ်တၢ်မၤဖးဒိၣ် ဘၣ်ဆၣ်ဟဲက့ၤဒီးနထံၣ်ဘၣ်တၢ်လ့ပစီသ့လီၤ. လၢတၢ်န့ၣ်အဃိသတးဒီး တနံၤညါအံၤ ပကမၤလိဝဲဒၣ်လံာ်စီဆှံ ဘၣ်ဃးဒီး ကစၢ်ယ့ၣ်ၡူးခရံာ် အီၣ်ဘူၣ် လဲၤဒုၣ်တၢ်အီၣ်ဝံၤဒီး အဝဲကွၢ်ဆၢၣ်မဲာ်ဘၣ်ဝဲဒၣ်, ကွၢ်ဆၢၣ်မဲာ်ဝဲဒၣ် တၢ်လ့ပစီ အဂ့ၢ်န့ၣ်လီၤ. မ့ၢ်ဝဲဒၣ်ဖဲလံာ်မးသဲအဆၢဒိၣ် 4, လံာ်မးသဲအဆၢဒိၣ် 4 ဒီးအဆၢဖိ 1 တုၤလၢ 1 တုၤလၢ 10 န့ၣ်လီၤ. တချုးလၢပလဲၤလၢတၢ်ဖးလံာ်စီဆှံနီၤ, ပကဂဲၤဆၢထၢၣ်သးဝံၣ်တၢ်တယုၢ်ဧါ, သးဝံၣ်တၢ်တယုၢ်ဧါ. လီၤဆီဒၣ်တၢ်အံၤ သးကွဲးဘၣ် သရၣ်မုၣ်ဆၣ်လါမုၣ်, အဝဲပအဲၣ်ဘၣ်အီၤ ဝံသးစူၤဟဲသးဝံၣ်စၢၤပှၤတၢ် ပကသးဝံၣ်တၢ်, မ့ၢ်ကဲအဝဲသးဝံၣ်တၢ်, ယကနၣ်လၢ ဘၣ်သူၣ်ဘၣ်သးတဘီလီၤ, ဟဲတဘီ, ပကသးဝံၣ်တၢ်, တၢ်သးဝံၣ်တမ့ၢ်အကီဘၣ်, ဟဲလီၤကစၢ်ယွၤဧၢ, ဟဲလီၤကစၢ်ယွၤ, သုအိၣ်ဒၣ်နီၣ်ဂံၢ် 10 လီၤ, ဝံသးစူၤ အိၣ်ဖှိၣ်ဘါမူခိၣ်စီၤပၤ တဲဒၣ် အိၣ်ဘါက့ၤကစၢ်, နီၣ်ဂံၢ် 2, ကဲသရၣ်ဟဲ, နီၣ်ဂံၢ် 2 လီၤမး, အဝဲကလုၢ်သ့မုၣ်လီၤသးအီၤ, ဟဲ, နဘၣ်ပကဘၣ်တၢ်ဆူအဆံတကး အိၣ်ဘါက့ၤကစၢ်, ပစီၤပၤလၢထါ, ဒီးသးဝံၣ်သကိး အတၢ်ဟ့ၣ်လီၤလး, အဝဲမၤပူၤဖျဲးဒီး အိၣ်ဘှံးက့ၤအပူၤ အစိအကမီၤဒီးကဟၢကညီၤဒိၣ်, မၤဘျုးတၢ်ဆံးအါ, ပတၢ်တဲကဘၣ်, အဝဲလၢကလ့ အိၣ်ဖျါအဝဲလၢဆါ ထံကျိဖိလၢ ဘျီပူၤတၢ်စုဒီးပစိၤ, မဲာ်ဖျါထီၣ်အဘျုးဒီး ပတြၢၤက့ၤအီၤလီၤ. ပဝဲဒၣ်နဖိ ဝံၢ်ဘၣ်ဆၣ်နာ်က့ၤ, တန့ၢ်သးလၢနၤ, ဒီးမၤနတၢ်သ့, နတၢ်သးကညီၤဒိၣ်ဒီးကျၢၤဝဲလီၤစိ, ပပၢ်အိၣ်လၢမူခိၣ် ပစီၤပၤဖးဒိ ၣ်. တၢ်ဘျုးဖးဒိၣ်လီၤ. ကဲ ပကလဲၤဆူတၢ်ဖးလံာ်စီဆှံနီၤ, လံာ်စီဆှံအခီၣ်ထံးတဆၢမ့ၢ်ဝဲဒၣ် လံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 10 န့ၣ်လီၤ. မ့ၢ်ဝဲဒၣ်ကစၢ်ခရံာ်ကွၢ်ဆၢၣ်မဲာ်ဘၣ်ဝဲဒၣ်တၢ်လ့ပစီအဂ့ၢ် လံာ်မးသဲအဆၢဒိၣ် 4 ဆၢဖိ 1 တုၤလၢ 10, တုၤနုၤတဘျီသးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးဒုၣ်တၢ်အီၣ်တၢ်အီအနံၤ 40 ဒီးအနၤ 40, ဒီးလၢခံက့ၤန့ၣ် တၢ်သၣ်ဝံၤအသးလီၤ. ဒီးပှၤလ့ပစီတၢ်တဂၤန့ၣ် ဟဲဆူအအိၣ်, ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး စံးတၢ်, ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. ဒီးစံးဆၢတၢ်, ဒီးစံးဝဲဒၣ်, တၢ်ကွဲးအသး ပှၤကညီကမူထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. တုၤနုၤတစု မုၣ်ကီၤလံၢ်ဆှၢထီၣ်အီၤဆူဝ့ၢ်စီဆှံအပူၤ, ဒီးပာ်အီၤလၢတၢ်လုၢ်ဟံၣ်ခိၣ်စိာ်လီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး တ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသး အကမၤလိာ်အကလူးတဖၣ် လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. ယ့ၣ်ၡူးစံးဘၣ်အီၤ, တၢ်ကွဲးအသး, သုတလ့ပစီယွၤနကစၢ်တဂ့ၤ. မၤကဒီးတစု, မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလဲၢ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤလၢဟီၣ်ခိၣ်ချၢ, ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီၤလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤ နၤလၢကယဲၢ်တၢ်လၢတၢ်န့ၣ်တဖၣ်ခဲလၢာ်လီၤ. တုၤနုၤတစု ယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်ဧိၤလီၤ. တၢ်ဘျုးဖးဒိၣ်လီၤ. တနံၤညါအံၤ ပနၢ်ဟူဘၣ်ယွၤအကလုၢ်ကထါလၢလၢပှဲၤပှဲၤ, တဲဝဲဒၣ်ဖဲလံာ်မးသဲအဆၢဒိၣ် 4 နီၤ, မ့ၢ်ကသရၣ်ဖးဖျါထီၣ်ဝဲဒၣ် ပကနၢ်ဟူလံ. အဝဲန့ၣ်ပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်အဝဲဒုၣ်တၢ်အီၣ် အသီ 40 အနၤ 40, ဒုၣ်တၢ်အီၣ်ဝဲဒၣ် တၢ်လၢအသီ 40 ဒ်တမ့ၢ်တၢ်အဘီၣ်အညီဘၣ်နီၤ, မ့ၢ်ဝဲဒၣ် တၢ်မၤဖးဒိၣ်တခါလၢအဝဲဘၣ်မၤဝဲဒၣ် ထဲဒုၣ်တၢ်အီၣ် အသီ 40 အနၤ 40 ဝံၤအလီၢ်ခံန့ၣ် အဝဲဒၣ် ဘၣ်တၢ်လ့ပစီအီၤ, တၢ်လ့ပစီအီၤန့ၣ်မ့ၢ်ဝဲဒၣ်သၢမံၤလီၤ. ပဖးဒီးပနၢ်ဟူကစီဒီလီၤ. အခီၣ်ထံးတမံၤဒ်မ့ၢ်ဒၣ်လၢတၢ်အီၣ်တၢ်အီလီၤ. မုၣ်ကီၤလံၢ်လ့ပစီအီၤလၢတၢ်အီၣ်တၢ်အီ, တၢ်လၢ ကီၢ်အံၣ်စရ့လးဒ်နမ့ၢ်လဲၤနထံၣ်ဘၣ်လၢၢ်ဖိသ့ၣ်တဖၣ်ကွၢ်, လၢၢ်ဝါဝါဖိသ့ၣ်တဖၣ် သူသူဖိသ့ၣ်တဖၣ်အိၣ်ဝဲ, မ့မ့ၢ်လၢၢ်သူသူလၢန့ၣ် ပှၤပာ်ဒ်သိးဒၣ်မ့ၢ်တိၢ်ပံာ်လီၤ. သဝီဒၣ်တၢ်လၢန့ၣ် လီၤလီၤဆီဆီ ပှၤထံပှၤကီၢ်ဒ်လၢၢ်ဒံးသ့ၣ်သါဒ်တထံၣ်ဘၣ်ဘၣ် အိၣ်အါမးလီၤ. တနီၤနီၤလၢၢ်ဝါဝါဖိတဖၣ် နမ့ၢ်ကွၢ် တဘျီဒီး ယိၤတဲနကဆိကမိၣ်သးလၢ policy အီၤဒ် အတၢ်အိၣ်သးဒ်န့ၣ် လၢတၢ်န့ၣ်အဃိသတးဒီး တုၤလၢတၢ်လ့ပစီဘၣ်အီၤဒီး အဝဲတၢ်တရၢအံၤမ့ၢ်မၤကဲထီၣ်ဝဲဒၣ်လၢအစိအကမီၤ, မ့ၢ်မၤကဲထီၣ်ဝဲဒၣ်လၢ ကအီၣ်ဝဲအဂီၢ်န့ၣ် သ့ကစီဒီ, မ့ၢ်လၢအဝဲမ့ၢ်ယွၤအဖိခွါအိၣ်ဒီးအစိကမီၤ, လၢတၢ်န့ၣ်အဃိသတးဒီး မုၣ်ကီၤလံၢ်အတၢ်လ့ပစီအီၤအခီၣ်ထံးတမံၤလၢတၢ်အီၣ်တၢ်အီန့ၣ်လီၤ. ဒီးခံမံၤတမံၤန့ၣ် မုၣ်ကီၤလံၢ်လ့ပစီအီၤလၢ တၢ်စိတၢ်ကမီၤပထံၣ်ဘၣ်လီၤ. တုၤလၢတၢ်စိတၢ်ကမီၤအိၣ်ဒီး အဝဲမ့ၢ်ဒ်အမ့ၢ်ယွၤအဖိခွါတဂၤအသိး မုၣ်ကီၤလံၢ်သ့ၣ်ညါလီၤ. နမ့ၢ်ဒၣ်ယွၤအဖိခွါ, နမ့မ့ၢ်ယွၤအဖိခွါဒီး ဒီးအဝဲတဲဝဲဒ်န့ၣ်ဒီး အဲၣ်ဒိးဝဲဒၣ်လၢကစၢ်ယ့ၣ်ၡူးခရံာ် ပာ်ဖျါထီၣ်အစိအကမီၤ, ဘၣ်ဆၣ်ပှၤတဂၤအံၤ ကစၢ်တဂၤအံၤ တပာ်ဖျါထီၣ်အစိကမီၤ တမၤတၢ်ညီညီဘၣ်. မ့ၢ်ဒၣ်တၢ်လ့ပစီအဝဲသ့ၣ်ညါဝဲ, ဒီးလၢလီၢ်ခံန့ၣ် ထံၣ်စ့ၢ်ကီးဝဲဒၣ်လၢ တၢ်ထူးတၢ်တီၤတၢ်လၤကပီၤ တၢ်လ့ပစီအိၣ်ဝဲဒၣ်သၢမံၤလီၤ. လၢတၢ်န့ၣ်အဃိသတးဒီး တနံၤအံၤ ပမၤလိဘၣ်ဝဲဒၣ်လံာ်စီဆှံအတၢ်ပာ်ဖျါ ကစၢ်ယ့ၣ်ၡူးခရံာ်မၤဒုၣ်တၢ်အီၣ်ဝံၤဒီး ထံၣ်ဘၣ်ဝဲဒၣ်တၢ်လ့ပစီသ့ၣ်တဖၣ်, ဒ်န့ၣ်အသိးပဝဲလၢ ပဒုၣ်တၢ်အီၣ်လီၤ. တလါတဘျီပဒုၣ်တၢ်အီၣ်, မ့တမ့ၢ်ဒီးတနံၣ်တဘျီပဒုၣ်တၢ်အီၣ်, ပဒုၣ်တၢ်အီၣ်ဝံၤအလီၢ်ခံန့ၣ်ဒီး ပထံၣ်န့ၢ်တၢ်လ့ပစီသ့ကစီဒီလီၤ. လၢတၢ်န့ၣ်အဃိသတး ပဘၣ်အိၣ်ဒီးတၢ်ပာ်သူၣ်ပာ်သးန့ၣ်လီၤ. တဘျီန့ၣ် ယလဲၤဆူ ကညီၤဆံၣ်ကွၢ် ပှၤတဝဲၢ် တကီၢ်တဝဲၢ်တခါဒီး ဖဲန့ၣ်အခါန့ၣ် ကညီၤဆံၣ်သဝီန့ၣ် သရၣ်မုၣ်အီၤန့ၣ် တပာ်စုဒံးဘၣ်ဒီး ပလဲၤတုၤဒီးအဝဲထံၣ်ဝဲဒီး တဲဒၣ်တနံၤညါအံၤ မ့ၢ်တၢ်အိၣ်ဖှိၣ်အမုၢ်နံၤအဃိသတး ပဖိပလံၤသ့ၣ်တဖၣ်ကဒုးဘျၢထံလီၤ တဲဒၣ်. လၢတၢ်န့ၣ်အဃိသတး နဟဲဒီး ပစံးဘျုးဘၣ်နၤ လၢတၢ်န့ၣ်အဃိသတးဒီး ဂီၤခီ 6 နၣ်ရံၣ်န့ၣ် ပကဘျၢထံလီၤ. တၢ်ဘျၢထံအဆၢကတီၢ် 6 နၣ်ရံၣ် ယတဲနတၢ်တဆိဝဲ အဝဲတဲအိၣ်အတၢ်တအိၣ်တၢ်န့ၣ် ပဘၣ်မၤဆိဆိထဲန့ၣ်ဘၣ် တၢ်ရဲၣ်တၢ်ကျဲၤလၢတၢ်အိၣ်ဖှိၣ်မုၢ်နံၤန့ၣ် အိၣ်အါမးအဃိသတး ဘၣ်မၤလီၤတဲဒၣ်. ဒီးအဝဲမၢယၤဒီးယဲနာ်က့ ပဘၣ်ဘျၢဝဲထံလၢဂီၤခီ 6 နၣ်ရံၣ်ပှၤ နဂီၤခီ 6 နၣ်ရံၣ်ဝဲဒီး ပှၤဟဲတဝဲ ယဆၢကိးဂၤတဂၤခံဂၤတမ့ၢ်အိၣ် 39 ဂၤညါ, ဒီး 39 ဂၤဒီး သရၣ်အဘၣ်လဲၤလီၤလၢ အဝဲတမၤလၢရ့ၣ်ကီၢ်ဘၣ် မၤဝဲဒၣ်လၢ ထံကျိကွၢ် ကညီၤဆံၣ်ထံကျိခါဒီး ဖးလဲၢ်ဒီးဃံဃံလၤလၤဖိ နလဲၤလီၤဒီးခုၣ်တံၢ်နၤဝဲ, အဝဲလဲၤလီၤတုၤဒီး ယဆိသးကဟဲလီၤတဟဲလီၤ ယဲယဘၣ်လဲၤအိၣ်လၢညါ ယဘၣ်လဲၤအိၣ်လၢထံခၢၣ်သးဒီး ယကွၢ်ဝဲသ့ၣ် တချုးဟဲလီၤ အဝဲသးဝံၣ်တၢ် သးဝံၣ်တၢ် ယဘၣ်ယကဘၣ်ဟဲက့ၤထီၣ်ဧါ တၢ်တခါတၢ်ခုၣ် တမ့ၢ်ဘၣ် အဝဲသးဝံၣ်တၢ်တဆၢ ဟဲလီၤတဂၤ ဟဲလီၤကညီကညီလီၤ တၢ်လၢ နဘၣ်ဟဲလီၤလၢ တၢ်ထံကျိန့ၣ် ဟဲလီၤတုၤဒီး နဘၣ်ဘျၢထံ ဘျၢထံဝံၤဒီး အဝဲက့ၤထီၣ် က့ၤထီၣ်သးဝံၣ်အတၢ်တဆၢဧါဒီး ဟဲလီၤတဂၤ ယဲယအိၣ်တၢ်ခုၣ်ဝဲ ယံာ်ဒီးယံာ်ဒီး ယမၤတဖျဲးလၢ ယတဲဟဲချ့ချ့လၢတဟဲဘၣ် ဟဲကညီညီအတၢ်သးဝံၣ်တကတၢၢ်န့ၣ် နဘျၢဝဲထံန့ၣ် မၤဝဲ 39 ဂၤဘၣ် ဃိးနၣ်ရံၣ်ဘၣ်ဝံၤ ယအိၣ်တၢ်ဖးလၢ်အတၢ်ခုၣ်ဘၣ်ယၤ ယတူၢ်တပှဲၤလၢၤ ဒီးယဟဲက့ၤထီၣ် ဖဲန့ၣ်န့ၣ် ဘၣ်ဆၣ် အဝဲဒၣ်ဒ်သူၣ်ခုသးခုတၢ်အိၣ်ဘၣ်မနုၤ အဝဲသ့ၣ်ဘျၢဘၣ်ထံလီၤ အဝဲဟဲက့ၤထီၣ်ဒီး အတံၤသကိးဖိသ့ၣ်တဖၣ်အိၣ်ဒီး ပှၤဟဲဒီးပှၤဟ့ၣ်အီၤ သဘဲးသ့ၣ်တဖၣ် ယၣ်သ့ၣ်တဖၣ် အဝဲသ့ၣ်အဆံးပျံၤယဲ ယဟဲက့ၤထီၣ် မ့ၢ်တၢ်မၤတဟ့ၣ်ယၤသဘဲး ဒီးသရၣ်မုၣ်လၢအမၢယၤဒၣ်န့ၣ် လဲၤအိၣ်ဖျဲၣ်တဘၣ် ယသးဒိၣ် ယတဲ ဟ့ၣ် သုဘၣ်ဒၣ်အိၣ်ဒၣ်ထဲသုသဘဲး ယသဘဲးတအိၣ်ဧါ အိၣ်အပူၤတအိၣ်အဃိသတး, အပူၤတအိၣ်ဒီးနမၤဘၣ် နဘၣ်အိၣ်ဧါ, ဒီးပဆိၣ်ဂ့ၤပျၢ်သးဝံၤဒီး ပဟဲက့ၤအီၤ, အဖိသၣ်ဒီးသူၣ်ဖှံသးညီ ဟဲတဲယၤဒီး အဖု, ယသးခုအါကံလီၤဒီး တနံၤညါယန့ၢ်ဘၣ်တၢ်အုၣ်က့ၤခီၣ်က့ၤ ယဘျၢထံဝံၤဒီး ယသးခုအါကံလီၤ, ယကွၢ်မဲာ်သးခုတဂ့ၤတဲ, အဝဲဖုးဘၣ်သးကွၢ်ယၤဒီး ပၢ်မတဘၣ်သးခုလဲၣ်, နကဲလီၤမုၣ်ကီၤလံၢ်, နကဲလီၤမုၣ်ကီၤလံၢ်အဒုၣ်ဒါအံၤ, တၢ်လၢပကဲပှၤခရံာ်ဖိန့ၣ် ပမ့ၢ်တဘျၢဘၣ်ထံဒံးအခါ ပသ့ၣ်ညါကစၢ်ယွၤဘၣ်ဆၣ် ပမ့ၢ်ဒၣ်ယိယိယၤသူၣ်လီၤ. မုၣ်ကီၤလံၢ်အဒုၣ်ဒါယိယိလီၤ. တုၤလၢခဲဒုး နကဲလီၤ VIP ယၤသူၣ်အံၤ, ယတဲအီၤဒီး ယဟဲက့ၤနီၢ်နီၢ်, ယတၢ်အိၣ်ယသးဒီး ယသးအ့န့ၣ်အဃိသတး ယတဲအီၤလၢပၢ်, ဘၣ်ဆၣ်ယစ့ဆိကမိၣ်လၢမ့ၢ်ကစီဒီလီၤ, မ့ၢ်ကစီဒီလီၤ. ဘၣ်မနုၤလဲၣ်, တၢ်ပမ့မ့ၢ်ပှၤခရံာ်ဖိန့ၣ် ပကဲထီၣ်ဝဲဒၣ်ဒုၣ်ဒါ လၢမုၣ်ကီၤလံၢ်, လၢအဝဲအ side ဒီးကဲထီၣ်ပဒုၣ်ဒါသး အဝဲကလ့ပစီပှၤသပှၢ်ကတၢၢ်န့ၣ်လီၤ. တနံၤညါအံၤ ခါဆူညါ ပဒုၣ်တၢ်အီၣ်ဝံၤ ခါဆူညါပကလဲၤဒ်လဲၣ်. ခဲအံၤန့ၣ် 2024 နံၣ်တုၤလံ. တၢ်လၢ 2024 နံၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဘျုးတၢ်ဖှိၣ်လီၤ. တမ့ၢ်တၢ်ဆၢကတီၢ်လၢအဂ့ၤစ့ၢ်ကီးဘၣ်. ပမ့ၢ်ဘၣ်ကွၢ်က့ၤန့ၣ်ဒီး တၢ်ခဲလၢာ်အိၣ်ဒၣ်ထဲတၢ်ကီတၢ်ခဲမငါကဒီနံၣ်ညါ, ဒီနံၣ်ညါ ပမ့ၢ်ကွၢ်လၢတၢ်ဖံးတၢ်မၤအီၤဒီး ကီခဲဂီၤလီၤကွၢ်. ပမ့ၢ်ဘၣ်တဲလၢတၢ်အိၣ်သးလၢကီခဲစ့ၢ်ကီးလီၤ. ပမ့ၢ်ဘၣ်တဲလၢ တၢ်န့ၣ် တၢ်အီၣ်တၢ်အီမ့ၢ်လၢကီခဲ တၢ်ခဲလၢာ်ကီခဲလီၤ. 2023 နံၣ် မ့ၢ်ဘၣ်တဲ မ့မ့ၢ်လၢယၤတဂၤအဂီၢ်ဒ် မ့ၢ်တၢ်ကီတၢ်ခဲဖးဒိၣ်. ဘၣ်ဆၣ်ယမ့ၢ်ကွၢ်က့ၤလၢ ကပိာ်ကပၤ ပဒီပုၢ်ဝဲၢ်သ့ၣ်တဖၣ် ကီခဲအါန့ၢ်ပှၤလီၤ. ဖဲအပူၤကွံာ် မုၢ်သၢနံၤန့ၣ် ပဘါယွၤလၢ Zoom မ့ၢ် မ့ၢ်ဝဲဒၣ် မိၢ်မ့ၢ်တၢ်အိၣ်ဖှိၣ် အဝဲသ့ၣ်ဘါယွၤ မုၢ်သၢနံၤထီဘိဒီး အဝဲကွဲယၤဒီး ပဘၣ်ဘါသကိးတၢ်ဒီးအီၤ. ဘၣ်တနၤန့ၣ် ပဘါယွၤအခါန့ၣ် ပဘါယွၤဒီး ယဘၣ်စံၣ်တဲၤတဲလီၤတၢ်, ယစံၣ်တဲၤတဲလီၤတၢ်မး တကတၢၢ်ဒံးဧၢ. တၢ်အိၣ်ဖှိၣ်သရၣ်န့ၣ် တဲယၤဒ် အဖိ တော်ပြီ တော်ပြီ နောက်တစ်ပတ်မှ ဟောတော့, ယတဲဘၣ်မနုၤလဲၣ်, အို နောက်တစ်ပတ်မှ ဟောပါ ဆိုမှ, အဝဲတဲ, ယတဲဘၣ်မနုၤလဲၣ်, တွင်းထဲဝင်တော့မယ် တဲ, တွင်းထဲဝင်တော့မယ် ဒီး အဝဲ တၢ်ကထွါလီၤဝဲ ယတဲ, ဘယ်တွင်းထဲဝင်မလဲ, ယတဲ ဘယ်တွင်းထဲလဲၣ်, နီၢ်နီၢ်တခီဒီး ယတကျၢၤတၢ်အဃိသတး ပတနၢ်ပၢၢ် ဖဲန့ၣ်အခါန့ၣ် အဝဲအသူၣ်ဒိၣ်သးဖျိးတဲတဘၣ် ဃ့ၢ်ဝ့ၤဝီၤ ဖဲန့ၣ်ဒီးတဲဒၣ်ဒ် တွင်းထဲ မဝင်လို့မရဘူး လေယာဉ်ပျံလာပြီ, အဝဲဟးလီၤ. ဒီးပှၤဟးထီၣ်တဂၤတဂၤ, Zoom တခါအိၣ်တ့ၢ်ယၤတဂၤ, ယကဘၣ်ဟီအံၤတၢ် ယကဘၣ်ကနၣ်ဒၣ်အံၤတၢ် အဆင်တပြေ, ယကွၢ်အဆင်တပြေ ယနာ် ယဘၣ်ထွါလီၤ. လီၢ်ခံမး ယက့ၤသံကွၢ်အီၤ မ့ၢ်လၢကဘီယူၤဟဲဒီးအတၢ် ပှၤကွံာ်လီၤမ့ၣ်ပိၢ်တၢ်အဃိသတး ပစးအဝဲသ့ၣ်ဘါယွၤတသ့ဘၣ် လဲၤအိၣ်လၢတွင်းညါတဲဒၣ် လဲၤအိၣ်လၢတၢ်ဖးလၢ်လၢ လၢလီၢ်ခံတသီခံသီဒီး ပဆဲးကျိးက့ၤအီၤတန့ၢ် အဝဲသ့ၣ်ဒီနွံညါန့ၣ် နဆဲးကျိးတန့ၢ်လၢဝဲဒီး ခဲအံၤပနၢ်ဟူက့ၤလၢ သရၣ်လၢအလဲၤအိၣ်လၢတၢ်ပူၤန့ၣ် အခဲအံၤန့ၣ် ဘၣ်လဲၤအိၣ်လၢပှၤသဝီ ကဲလီၤဘၣ်ဘၣ်ဃ့ၢ်လီၤမး ဒီးသဝီ မိၢ်မ့ၢ်အဝ့ၢ်ဒီဝ့ၢ်န့ၣ် မ့ၣ်အူအီၣ်မး တၢ်ကစီၣ်တထီၣ်ဘၣ်မး ဘၣ်ဆၣ်အဝဲသ့ၣ်တဲဝဲဒၣ်လၢ လွံၢ်ပူသၢပူန့ၣ် တၢ်တအိၣ်လၢၤဘၣ်, တၢ်လၢာ်ခဲလၢာ်လံဘၣ်နီၤ အဝဲသ့ၣ်တနီၤနီၤ ဖိသၣ်တနီၤနီၤ ဟဲဃ့ၢ်အိၣ်လၢမူခိၣ်ဒီး ကိးက့ၤပှၤဒီး တဲက့ၤပှၤတၢ်အိၣ်သး ဃ့ပှၤတၢ်မၤစၢၤ အံၤဘၣ်တဲန့ၣ်မ့ၢ်တၢ်ကီတၢ်ခဲဖးဒိၣ်လီၤ. ဘၣ်ဆၣ်လီၤလီၤဆီဆီ အဝဲသ့ၣ်အကၠိတဖျၢၣ်ကမၤဝဲ Jubilee လၢ လါမးရှး ဘၣ်ဆၣ်အဝဲအကၠိဒုးမ့ၣ်အူတအီၣ်ဘၣ်မး ဘၣ်ဆၣ်တၢ်အိၣ်ဖှိၣ်ဖိသ့ၣ်တဖၣ်အဟံၣ်ပာ်ထွဲအဃိသတးဒီး ကမၤတၢ်မ့ၢ်တၢ်ကီတၢ်ခဲ တၢ်ကီတၢ်ခဲဖးဒိၣ်ညါလီၤ. ယၤန့ၣ် ယတသ့ၣ်ညါ ယတဲအီၤ ဘယ်တွင်းထဲမှာ သွားဝင်မလဲ နေပါဦး, နဟီသရၣ်တကတၢၢ်ဒံးဘၣ်အဃိသတး ယတဲ နေပါဦး, အဝဲတကနၣ်ယတၢ်တချုးလၢၤဘၣ်, အဝဲဃ့ၢ်လီၤ. လၢတၢ်န့ၣ်အဃိသတး တၢ်ကီတၢ်ခဲလၢပှၤ ပကပိာ်ကပၤဒုးအါမးလီၤ. ဘၣ်ဆၣ်ပဘၣ်စံးဘျုးကစၢ်ယွၤနီၤ, ပဝဲဒၣ်ဒ် ကစၢ်ယွၤဆှၢပှၤဒံး ဒီးပလဲၤခီဖျိဘၣ်တၢ်မၤဖးဒိၣ်, ဒီးခဲအံၤ ခါဆူမဲာ်ညါဘၣ်ဆၣ် မ့ၢ်ဘၣ်ကွၢ်ဒ် 2024 ဘၣ်ဆၣ် တမ့ၢ်လၢတၢ်အညီဘၣ်နီၤ, မ့ၢ်တၢ်အကီအဃိသတး ပကအိၣ်မူဒ်လဲၣ်. အဃိသတးတနံၤညါအံၤန့ၣ် ယကတဲာ်ကတီၤဃာ် တၢ်မၤလိတခါလၢအမ့ၢ်ဝဲဒၣ် ထါစံးထီၣ်ပတြၢၤအယုၢ် 24, 2023 န့ၣ် ပဟံးန့ၢ်တၢ်ဂံၢ်တၢ်ဘါလၢ ထါစံးထီၣ်ပတြၢၤ 23, အဝဲမ့ၢ်ဝဲတၢ်ပူၤဖျဲးအထါလီၤ. ကစၢ်ယွၤ အတၢ်သူၣ်ကညီၤသးကညီၤ မ့မ့ၢ် 24 ဒီးမ့ၢ်ဝဲဒၣ်တၢ်ဆိၣ်ဂ့ၤအထါလီၤ. သုမ့ၢ်ကွၢ်လၢလံာ်စီဆှံအပူၤန့ၣ် ထါစံးထီၣ်ပတြၢၤ 24 န့ၣ် ပှၤလၢအကွဲးတၢ်န့ၣ်မ့ၢ်ဝဲဒၣ်စီၤဒၤဝံး, လၢတၢ်န့ၣ်အဃိသတး ကွဲးဝဲဒၣ်အခိၣ်တီန့ၣ် စီၤဒၤဝံးအထါ, တဲဒၣ်စီၤဒၤဝံးအထါ, အိၣ်ဒၣ်ထဲအဆၢအိၣ်ဒၣ်ထဲ 10 ဖိလီၤ. အခီၣ်ထံးတဆၢန့ၣ်တဲဝဲဒၣ်ဒ် ဟီၣ်ခိၣ် ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်လၢာ်ခိၣ်, ဒီးပှၤအိၣ်ဝဲဆိးဝဲလၢအပူၤလီၤ. လံာ်စီဆှံတဆၢအတၢ်ပာ်ဖျါ တၢ်လၢစီၤဒၤဝံးတဂၤပသ့ၣ်ညါလီၤ. အမါအိၣ်နွံဂၤ, အဖိအိၣ် 30, မ့ၢ်ပှၤကဲဒိၣ်တဂၤလီၤ. ဒီးမ့ၢ်စ့ၢ်ကီး စီၤပၤတဂၤလၢ empire ဖးဒိၣ်, နီၢ်နီၢ်တခီအဝဲမ့ၢ်ပှၤဘ့းသလ့ဃ့ၣ်ဖိလီၤ. ပမ့ၢ်ဘၣ်တဲ တၢ်လၢစီၤဒၤဝံးအမိၢ်မးန့ၣ် တမ့ၢ်ပှၤလၢအဂ့ၤအီၤဘၣ်. အဝၤအိၣ်ခံဆီသၢဆီဒ်သိးန့ၣ်, ဒီးပထံၣ်ဘၣ်လၢတၢ်လၢစီၤဒၤဝံးတဂၤအံၤန့ၣ် မ့ၢ်ဒၣ်ဖိတဂၤလၢပှၤတအဲၣ်အီၤအါအါဘၣ်. မ့ၢ်ဘၣ်တဲန့ၣ် မ့ၢ်ဒၣ်ဖိဆံးပှၤပာ်ကပၤ အမိၢ်တဒ်သိးလိာ်သး အဝဲၢ်လၢဘၣ်ဆၣ် အတၢ်အဲၣ်အီၤတလၢတပှဲၤဘၣ်. မ့ၢ်ဘၣ်တဲဒ်န့ၣ် သ့ဂီၢ်လီၤ. ဘၣ်ဆၣ်အဝဲန့ၣ်မ့ၢ်ဒၣ်ပှၤအဖှီၣ်ဖိ, ပှၤအိၣ်ဒၣ်လၢဟီၣ်ခိၣ်ကပံာ်ကျါ, ပှၤကွၢ်သိ, ဘၣ်ဆၣ်ကစၢ်ယွၤအတၢ်ပာ်ထီၣ်ထီဒီးကဲထီၣ်က့ၤဝဲဒၣ် စီၤပၤတကးဒံးဘၣ် ကဲထီၣ်စ့ၢ်ကီး ပှၤကဲဒိၣ်, ကဲထီၣ်ဒီးတၢ်လၢတၢ်ပှဲၤအိၣ်ဒီးအီၤခဲလၢာ်လီၤ. ဘၣ်တဲအိၣ်ဒီးတၢ်စိတၢ်ကမီၤစ့ၢ်ကီးလီၤ. လၢတၢ်န့ၣ်အဃိသတး မ့ၢ်ပာ်ထီၣ်ထီအသးဒ်သ့လီၤ. ဘၣ်ဆၣ်ပထံၣ်ဘၣ်လၢအဝဲတပာ်ထီၣ်ထီအသးဘၣ်. အဝဲအၢၣ်လီၤဝဲကစၢ်ယွၤ. လံာ်စီဆှံတဆၢအံၤန့ၣ် အဝဲကွဲးဒၣ် တဲဝဲဒၣ် ဟီၣ်ခိၣ်ဒီးတၢ်လၢအမၤပှဲၤအီၤန့ၣ်, လၢမ့မ့ၢ်ပယီၤကျိာ်န့ၣ် တဲဝဲဒၣ် မြေကြီးနှင့် မြေကြီးတန်ဆာ, ဟီၣ်ခိၣ်ဒီး ဟီၣ်ခိၣ်လၢပှၤမၤပှဲၤအီၤ, တၢ်ဖီခိၣ်အိၣ်ဝဲ ကအိၣ်ဝဲသ့ၣ်ဧိၤဝၣ်ဧိၤ, ကအိၣ်ဝဲထံကျိထံကွၢ်ကအိၣ်ဝဲ, ဒီးလၢဟီၣ်ခိၣ်ဖီလာ်စ့ၢ်ကီး ကအိၣ်စ့ၢ်ကီးဒီး တၢ်မျၢ်ပလဲသ့ၣ်တဖၣ် ထူဧိၤစ့ဧိၤသ့ၣ်တဖၣ် ကအိၣ်ကလုာ်ကလုာ် တၢ်ခဲလၢာ်န့ၣ် န့ၣ်မ့ၢ်ယွၤအတၢ်လၢာ်ခိၣ်, မ့ၢ်ဒၣ်ယွၤအတၢ်လီၤ. ပဆိကမိၣ်လၢပတၢ်ဘၣ်ဆၣ်တမ့ၢ်ပတၢ်ဘၣ်, မ့ၢ်ဝဲဒၣ်ယွၤအတၢ်လီၤ. ဒီးပှၤအိၣ်ဝဲဆိးဝဲလၢအပူၤ ပှၤကညီစ့ၢ်ကီးမ့ၢ်ဒၣ်ယွၤအတၢ်လီၤ. မ့မ့ၢ်ပယီၤကျိာ်တဲဝဲဒၣ်လၢ လောကဓာတ်, ဒ်သိးမူခိၣ်ကလံၤသီၣ်ဝီၤသ့ၣ်တဖၣ်, ဒီးတကးဒံးဘၣ် လောကသား မ့ၢ်ဝဲဒၣ်ပပှၤကညီလၢအအိၣ်လၢဟီၣ်ခိၣ်အမဲာ်ဖံးဖိခဲလၢာ်န့ၣ် မ့ၢ်ဒၣ်ယွၤအတၢ်လီၤ. ပဆိကမိၣ်လၢပတၢ်ဘၣ်ဆၣ်တမ့ၢ်ပတၢ်ဘၣ် မ့ၢ်ဒၣ်ကစၢ်ယွၤအတၢ်လီၤ. အဝဲအၢၣ်လီၤဝဲ နီၢ်နီၢ်တခီ ပှၤဒ်သိးအီၤအိၣ်ကီၢ်သီဒီး ပမ့ၢ်ဘၣ်ကွၢ်လၢလံာ်စီဆှံပူၤ ပထံၣ်ဘၣ်စီၤပၤနဘူၤခၣ်နစၢ် အဝဲဘှီထီၣ်ဝဲဒၣ်ဝ့ၢ်ဘၤဘူလိၣ်ဖးဒိၣ်အံၤ အဝဲတဲဝဲလၢသးတၢ် ဘၣ်ဆၣ်ကစၢ်ယွၤတဟ့ၣ်အခွဲးဘၣ်. မ့မ့ၢ်စီၤဒၤဝံးတဂၤအံၤဒီး အဝဲအၢၣ်လီၤဝဲကစၢ်ယွၤလၢ တၢ်ဝဲအံၤမ့ၢ်ဒၣ်ကစၢ်ယွၤအတၢ်လီၤ, မ့ၢ်ဒၣ်အတၢ်လီၤ. ဒီးပှၤအိၣ်ဝဲဆိးဝဲလၢအပူၤလီၤ. အဂ့ၢ်ဒ်အံၤ, ပာ်လီၤဝဲအခီၣ်ထံးလၢပီၣ်လဲၣ်အဖီခိၣ်. ပသ့ၣ်ညါလၢတၢ်လၢပီၣ်လဲၣ်န့ၣ် တမ့ၢ်တၢ်လၢအဂၢၢ်ကျၢၤဘၣ်, မ့ၢ်ဒၣ်ထံလီၤ. ဟူးဝးစဲးစိာ်သ့လီၤ. လၢတၢ်ဖီခိၣ်န့ၣ် နကလဲၤပာ်လီၤတၢ်တခါတခါန့ၣ် တမ့ၢ်တၢ်အညီဘၣ်မ့ၢ်နီၤ. ပလဲၤပာ်လီၤတၢ်တသ့ဘၣ်. ပထံၣ်ဘၣ်လၢခ့ခါဆၢကတီၢ်ခဲအံၤ လၢပီၣ်လဲၣ်ပူၤန့ၣ် ပှၤလဲၤမၤဝဲဒၣ်ကီးသ့ၣ်တဖၣ်, ပှၤလဲၤမၤဝဲဒၣ်ကီးအသီသ့ၣ်တဖၣ် ဒ်သိးလၢ Brunei သ့ၣ်တဖၣ်, Dubai သ့ၣ်တဖၣ် အဝဲသ့ၣ်မၤဝဲဒၣ် ကၠိအတူၢ်ရၢန့ၣ် ဟီၣ်ခိၣ်အတူၢ်ဖိသ့ၣ်တဖၣ် ဘၣ်ဆၣ်န့ၣ် တကဲထီၣ်လိၣ်ထီၣ်တၢ်ဘၣ်. အဝဲသ့ၣ်အကျိၣ်စ့အိၣ် တၢ်ကူၣ်ဘၣ်ကူၣ်သ့ဒုးအိၣ် လဲၤပာ်လီၤဝဲ, ဒီးပှၤလၢအလဲၤပှ့ၤကီးဖိသ့ၣ်တဖၣ်လၢ လူၤလိာ်ကၠိန့ၣ် ပှၤလၢပှၤကညီမၤဝဲဒၣ်တရၢန့ၣ် လီၢ်ခံန့ၣ်ဒီး အဝဲသ့ၣ်န့ၣ် မ့ၢ်ဘၣ်တဲန့ၣ် မၤဝဲ ပှ့ၤဝဲတန့ၢ်လၢၤဘၣ်. ဒီးအ project သ့ၣ်တဖၣ်န့ၣ် ဟးဂီၤအိၣ်ဝဲလီၤ. လၢတၢ်န့ၣ်အဃိဒီး တၢ်လၢဟီၣ်ခိၣ် ထံဖီခိၣ်န့ၣ် ကလဲၤပာ်ထီၣ်တၢ်န့ၣ် တမ့ၢ်တၢ်ညီ, ဘၣ်ဆၣ်ကစၢ်ယွၤအစိကမီၤန့ၣ် လီၤလိၢ်လီၤလး, လဲၤပာ်ထီၣ်ဝဲဒၣ်လၢ ဟီၣ်ခိၣ်န့ၣ် လဲၤပာ်ဝဲလၢထံအဖီခိၣ် တဲဝဲဒၣ်. အခီပညီတဲဝဲဒ်န့ၣ် အဂ့ၢ်ဒ်အံၤ, ပာ်လီၤဝဲအခီၣ်ထံးလၢပီၣ်လဲၣ်အဖီခိၣ်ဒီး ဒုးအိၣ်ဂၢၢ်အိၣ်ဆိးကျၢၤလၢထံကျိတဖၣ်အဖီခိၣ်လီၤ. မ့ၢ်တၢ်လီၤလးလီၤ. ပယီၤတၢ်သးဝံၣ်အိၣ်တိၤတ့ၢ်န့ၣ် သးဝံၣ်ဝဲဒၣ် ရေပေါ်မှာ အရိပ်ရေ ဘာမှမဖြစ်ဘူး. မ့ၢ်ဘၣ်ဆၣ်ကစၢ်ယွၤအစိကမီၤန့ၣ် လီၤဆီထဲလဲၣ်, လဲၤပာ်ထီၣ်ဝဲဒၣ်လၢထံကျိအဖီခိၣ်, လံာ်စီဆှံတဆၢဝဲအံၤန့ၣ်, ဒီးအခီပညီဒ် တၢ်လၢတၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်လီၤ, တမ့ၢ်ပတၢ်ဘၣ်. အဆၢကတီၢ်ဘၣ်ဒီး ကစၢ်ယွၤဟ့ၣ်ပှၤ, ဒီးပစူးကါဘၣ်ဒီး အဝဲပကဟ့ၣ်အီၤ, ဒ်န့ၣ်လီၤ. လၢတၢ်န့ၣ်အဃိသတးဒီး အဝဲမ့ၢ်စီၤပၤဖးဒိၣ် မ့ၢ်ပှၤကဲဒိၣ်ဖးဒိၣ်ဘၣ်ဆၣ် အဝဲအၢၣ်လီၤဝဲ, တဘျီဘျီပအၢၣ်လီၤတကဲဘၣ်, တၢ်ဝဲပတၢ်လီၤ ပဆိကမိၣ်တမ့ၢ်ဘၣ်, တဲဝဲဒၣ်လံာ်စီဆှံတၢ်ပာ်ဖျါ. လၢတၢ်အဃိသတး 2024 နံၣ်အတီၢ်ပူၤ ပမ့ၢ်ကွၢ်တဆၢၣ်မဲာ်ဘၣ် မနုၤဂ့ၤမနုၤပကပာ် လၢတၢ်ဝဲအံၤမ့ၢ်ဒၣ်ကစၢ်ယွၤအတၢ်လီၤ. တမ့ၢ်ပတၢ်ဘၣ် မ့ၢ်ဒၣ်ကစၢ်ယွၤအတၢ်လီၤ. တဘျီန့ၣ် ပှၤခံဂၤန့ၣ် ဂ့ၢ်လိာ်အသးလၢဟီၣ်ခိၣ်တကဝီၤ, မ့ၢ်ဝဲဒၣ် Arab ခံဂၤ, အရၤခံဂၤန့ၣ်ဂ့ၢ်လိာ်ဝဲဒၣ်, အဝဲတဲဒၣ် တၢ်ဝဲအံၤယတၢ်လီၤ. ယမိၢ်ယပၢ်ဟ့ၣ်တ့ၢ်ယၤအိၣ်ဒီး တၢ်အုၣ်အသးသ့ၣ်တဖၣ်လီၤ. မ့ၢ်အဝဲတဂၤတဲ တမ့ၢ်ဘၣ် တၢ်ဝဲမ့ၢ်ဒၣ်ယမိၢ်ယပၢ်ဖံဖုအတစုလီၢ်ခီၣ်ခိၣ် အလၢဟ့ၣ်တ့ၢ်ယၤ, အဝဲအိၣ်ဒီးယလံာ်အုၣ်သး အိၣ်ဒီး grant သ့ၣ်တဖၣ်လီၤ. အဝဲသ့ၣ်ခံဂၤဂုာ်လိာ်အသးဒီး လီၢ်ခံန့ၣ်လဲၤဆူ ပှၤစံၣ်ညီၣ်ကွီၢ်အိၣ် တရားသူကြီးအိၣ် လဲၤဆူပှၤစံၣ်ညီၣ်ကွီၢ် တဲဝဲဒၣ် အဝဲအံၤ ယတၢ်လီၤ. ဘၣ်ဆၣ်ပှၤတဂၤအဲၣ်ဒိးဟံးန့ၢ်ယတၢ်, အဝဲတဂၤတမ့ၢ်ဘၣ် ယတၢ်လီၤ. အဝဲအဲၣ်ဒိးဟံးန့ၢ်ယတၢ်. ကဲ မ့ၢ်တဲသုသးဒုးန့ၢ်ယၤ သုတၢ်အုၣ်သးသ့ၣ်တဖၣ် ပှၤဟဲဟ့ၣ်လီၤ လံာ်သ့ၣ်တဖၣ် အဝဲကွၢ်ခံခါန့ၣ် လီၤဂာ်ဒၣ်ထဲအစ့ခဲလၢာ်လီၤ. တလီၤဂာ်လၢအယီၢ်ဘၣ်, တလီၤဂာ်လၢအတူၢ်နီတဂၤဘၣ်. လၢတၢ်န့ၣ်အဃိသတးဒီး ကဘၣ်မၤဝဲဒ်လဲၣ်မၤတဘၣ်. လၢတၢ်တဲအီၤတဲဝဲဒၣ်ဒ် လၢခံဒီး တရားသူကြီး တဲဝဲဒၣ်ဒ် ကဲ ကဲ သုတၢ်ခံခါန့ၣ် ယစံၣ်ညီၣ်တဘၣ်ဘၣ်. အဃိသတးန့ၣ် ပကလဲၤဆူဟီၣ်ခိၣ်အိၣ်ဒီး ပကသံကွၢ်အီၤ, နၤန့ၣ် နကစၢ်မ့ၢ်တၢ်တဂၤလဲၣ်, ပကလဲၤသံကွၢ်. ဒီးအဝဲသ့ၣ်သၢဂၤလဲၤဆူဟီၣ်ခိၣ်တကိး, ဒီးလဲၤကးလီၤအနၢ်ဖဲဟီၣ်ခိၣ်ဒီးသံကွၢ်ဝဲဒၣ်. ကဲ ခဲအံၤန့ၣ် ပှၤခံဂၤန့ၣ်ဂံၢ်လိာ်သးလၢ ယၤယပၢနၤ အဝဲတဂၤတၢ်ဝဲယတၢ် အဝဲယတၢ် လၢတၢ်န့ၣ်အဃိသတး နသးက့ၤတဲသး နၤန့ၣ်မ့ၢ်မတၤအတၢ်လဲၣ်. ပှၤစံၣ်ညီၣ်ကွီၢ်သံကွၢ် ဟီၣ်ခိၣ်အီၤက့ၤကတိၤတၢ်တဲ ယၤန့ၣ် တမ့ၢ်ပှၤနီတဂၤတၢ်ဘၣ်, နတၢ်အီၤတမ့ၢ် အဝဲတဂၤအီၤတမ့ၢ်ယတၢ်ဘၣ်. နီၢ်နီၢ်တခီ သုခံဂၤန့ၣ် သုမ့ၢ်ယတၢ်, ဘၣ်မနုၤလဲၣ် တနံၤန့ၣ် သုကဘၣ်ဟဲနုာ်အိၣ်လၢယပူၤလီၤ. တဘျီပှၤခံဂၤန့ၣ် မၤတဘၣ်ဟဲက့ၤဒီး စံၣ်ညီၣ်ကွီၢ်န့ၣ် တဲက့ၤကွဲးက့ၤဝဲဒၣ်ပနၢ် ကဲထီၣ်တၢ်တဲဖိမး အရၤပတၢ်တဲဖိ, ဘၣ်ဆၣ်ကဲထီၣ်တၢ်မၤလိလၢပှီၢ်, ပဆိကမိၣ်လၢဟီၣ်ခိၣ်န့ၣ်ပတၢ် နီၢ်နီၢ်တခီဒီး တမ့ၢ်ပတၢ် ဟီၣ်ခိၣ်အီၤန့ၣ် အတၢ်န့ၣ်မ့ၢ်ပှဲၤဟီ တနံၤန့ၣ်ဘၣ်လဲၤနုာ်အိၣ်လၢဟီၣ်ခိၣ်အပူၤ တဲဝဲဒၣ်ဒ်န့ၣ်. လၢတၢ်န့ၣ်အဃိသတးဒီး တနံၤညါအံၤ ပမၤလိဝဲဒၣ် တၢ်လၢဟီၣ်ခိၣ်အတၢ်ထူးတၢ်တီၤမ့ၢ်ဂ့ၤ, တၢ်လၢတၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်, မ့ၢ်ဝဲဒၣ်စီၤဒၤဝံးအတၢ်အၢၣ်လီၤဝဲဒၣ်လီၤ. မ့မ့ၢ်ခံဘီတဘီန့ၣ် မ့ၢ်မတၤကလဲၤထီၣ်လၢယွၤအကစၢၢ်တဂၤလဲၣ်, ဒီးမ့ၢ်မတၤကဆၢထၢၣ်လၢအလီၢ်စီဆှံအပူၤတဂၤလဲၣ်. ပှၤလၢအတၢ်ဒဲးဘးတအိၣ်ဘၣ်လၢအစုပူၤဘၣ်, ဒီးအသးကဆှီဝဲ, ဒီးအတဆၢဘၣ်သးဆူတၢ်ကလီကလီဘၣ်, ဒီးတဆိၣ်ဘၣ်တၢ်လၢလီတၢ်ဘၣ်, အဝဲဒၣ်န့ၣ် ဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢအတၢ်အုၣ်က့ၤခီၣ်က့ၤအီၤကစၢ်လီၤ. အခီပညီဒ် ယွၤအတၢ်ဆိၣ်ဂ့ၤလၢ 2024 နံၣ်, ပသးလီၤယွၤအတၢ်ဆိၣ်ဂ့ၤလီၤ. ပကမၤန့ၢ်ဒ်လဲၣ်. တၢ်လၢယွၤအတၢ်ဆိၣ်ဂ့ၤတခါအံၤန့ၣ် တဒ်သိးပှၤကညီအတၢ်ဆိၣ်ဂ့ၤဘၣ်. ပအိၣ်မူလၢဟီၣ်ခိၣ်ချၢဒီး ပထံၣ်ဘၣ်လၢ ပတံၤသကိးသ့ၣ်တဖၣ်အတၢ်ဆိၣ်ဂ့ၤဘၣ်ပှၤအိၣ်, ပတံၤသကိးသ့ၣ်တဖၣ်အတၢ်ဘျုးတၢ်ဖှိၣ်ဘၣ်ပှၤအိၣ်အဂီၢ်လီၤ. ပသရၣ်သမါသ့ၣ်တဖၣ်အတၢ်ဘျုးတၢ်ဖှိၣ်ဘၣ်ပှၤ အတၢ်ဆိၣ်ဂ့ၤအိၣ်အဂီၢ်လီၤ. တၢ်ဝဲဒၣ်န့ၣ်မ့ၢ်ဒၣ်ပှၤကညီအတၢ်ဆိၣ်ဂ့ၤသ့ၣ်တဖၣ်လီၤ. ဘၣ်ဆၣ်မ့မ့ၢ်ကစၢ်ယွၤအတၢ်ဆိၣ်ဂ့ၤဒ်တဒ်သိးဘၣ်. မ့မ့ၢ်ကစၢ်ယွၤအတၢ်ဆိၣ်ဂ့ၤဒ် ဒိၣ်န့ၢ်အါန့ၢ်ပှၤကညီအတၢ်ဆိၣ်ဂ့ၤအဃိသတး ပှၤခရံာ်ဖိကိးဂၤဒဲးသးလီတၢ်ဆိၣ်ဂ့ၤလၢယွၤ, သးလီတၢ်ဆိၣ်ဂ့ၤဟဲလၢယွၤ, တၢ်လၢကစၢ်ယွၤအစုန့ၣ် လံာ်စီဆှံပာ်ဖျါဝဲဒၣ် အဝဲဒၣ်န့ၣ် ဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤအတၢ်အုၣ်က့ၤခီၣ်က့ၤအကစၢ်လီၤ. တၢ်ဆိၣ်ဂ့ၤလၢဟဲလၢယွၤ တဘျီန့ၣ် ဖိသၣ်တဂၤန့ၣ် လဲၤပိာ်အမိၢ်ခံတဒၣ်, လဲၤပိာ်အမိၢ်ခံဒီး အမိၢ်န့ၣ်လဲၤပှ့ၤတၢ်လၢကျးအပူၤ, တုၤအလဲၤပှ့ၤတၢ်လၢကျးအပူၤန့ၣ် ထံၣ်ဘၣ်ဝဲဒၣ် တၢ်လၢအလိၣ်လၢအဝဲဟံၣ်ဃီဝဲ အဝဲပှ့ၤဝဲပှ့ၤဝဲလၢခံအစ့လၢာ်, ဖိသၣ်တဂၤန့ၣ် လဲၤလၢမိၢ်ပဲလီၢ်တခါ ကပၤဒီးကွၢ်ဒၣ်ကိၣ်တခါန့ၣ်လီၤ. တဟဲက့ၤ, ဒီးအမိၢ်ဟဲက့ၤ အမိၢ်တဲပကက့ၤလီၤ. အဝဲတဲဒၣ်ဒ် မိၢ်ပှ့ၤန့ၢ်ယၤ ကိၣ်တခါအံၤ, အမိၢ်အီၤတပှ့ၤန့ၣ် အမိၢ်အီၤတဲဒၣ် စ့တအိၣ်လၢၤဘၣ်ဖိခွါ, လၢခံတဘျီမးပှ့ၤ, တမ့ၢ်ဘၣ် အဝဲဒၣ်သးလီအီၣ်ဒၣ်ခဲဒီးတဟးဘၣ်, ပှၤထူတရူးဒီး အနၢ်အီၤက့ၤက့ၤလီၤ အကွၢ်ဒၣ်ကိၣ်တခါလီၤတဲဒၣ်. ဒီးကိၣ်တခါအံၤန့ၣ် အကစၢ်ဒၣ်န့ၣ်ကွၢ်ဒီးဖိသၣ်တဂၤအံၤသးလီဒီး အဝဲန့ၣ်မၤတချုးတၢ်, ကဲ ဖိသၣ်နမ့ၢ်သးလီန့ၣ်က့ၤစိာ်နီၤ, ဘူးဒီးက့ၤစိာ် အတၢ်တဲအီၤဒ်န့ၣ် အဝဲတဘူးဘၣ် ကွၢ်ဒၣ်ဒ်န့ၣ် အမိၢ်တဲအီၤ က့ၤစိာ်နီၤ, ကျးကစၢ်တဲဒၣ်လၢ နမ့ၢ်ဘူးဒီးက့ၤစိာ်သ့လီၤ. အဝဲန့ၣ် အိၣ်ဒၣ်ဒ်န့ၣ် အနၢ်က့ၤက့ၤဒီး ဆ့ၣ်နီၤကွၢ်ဒၣ်တၢ်တခါ, ပှၤကျးကစၢ်ဒၣ်န့ၣ် အသးဒိၣ်ဒီးဟဲ, ကဲ နသးအိးထီၣ်သး နဆ့ကၤတဘီ အဝဲအိးထီၣ်ဆ့ကၤ အဝဲဘူးဝဲလၢအစုဒီး ဟ့ၣ်လီၤဝဲ ကဲက့ၤစိာ်ဒီး အဝဲသးခုဟဲက့ၤ, တုၤလၢကျဲန့ၣ် အမိၢ်သံကွၢ်, နၤတဂၤအံၤ နနၢ်က့ၤမးလီၤ. ပှၤတဲနၤလၢဟံးန့ၢ်ဟံးန့ၢ်ဘၣ်မနုၤတဟံးန့ၢ်လဲၣ်. အဝဲတဲဒၣ် မ့ၢ်ယမ့ၢ်ဟံးန့ၢ်လၢယစုန့ၣ်န့ၣ် တစဲးဖိလီၤ, ကျါကစၢ်အစုဖးဒိၣ်အံၤ အဝဲဟံးန့ၢ်ဒီး တနံၤန့ၣ်ယမၤန့ၢ်အါလီၤ. တၢ်ဝဲခါ ပနၢ်ဟူဘၣ်ဒီးကဲထီၣ်ဝဲဒၣ်တၢ်မၤလိစ့ၢ်ကီးလီၤ. တၢ်လၢပဝဲပှၤတဂၤဒီးတဂၤ ပဖံးအီၣ်မၤအီၣ် ပဃုအီၣ်ဒုးန့ၢ်ယၤတစဲးဖိလီၤ, န့ၢ်ဒၣ်စှၤလီၤ. တဘျီဘျီတလၢမးတလၢဘၣ်. ဘၣ်ဆၣ်ကစၢ်ယွၤမ့ၢ်ဟ့ၣ်ပှၤလၢအစုဒုး ကစၢ်ယွၤအစုဒိၣ်န့ၢ်ပစုအဃိသတးဒီး အဝဲအတၢ်ဆိၣ်ဂ့ၤကလၢကလီၤလၢ 2024 နံၣ်. လၢတၢ်န့ၣ်အဃိဒီး တနံၤညါအံၤ ပကမၤလိဝဲဒၣ် တၢ်လၢကစၢ်ယွၤအတၢ်ဆိၣ်ဂ့ၤ ပကမၤန့ၢ်လၢ 2024 နံၣ်န့ၣ် လံာ်စီဆှံတဆၢအံၤန့ၣ် အဝဲဒုးနဲၣ်ပှၤဒ်လဲၣ်, ကျဲအိၣ်ဒ်လဲၣ်. တမ့ၢ်လၢတၢ်အကီအခဲဘၣ်, ပမ့ၢ်မၤန့ၢ်ညီကစီဒီလီၤ. ပမ့ၢ်ပိာ်ထွဲဝဲဒၣ်ယွၤအကလုၢ်ကထါန့ၣ် သပှၢ်ကတၢၢ်ပကမၤန့ၢ်ဘၣ် တၢ်ဆိၣ်ဂ့ၤလၢယွၤ, တၢ်ဆိၣ်ဂ့ၤလၢယွၤ ပာ်ဖျါဝဲဒၣ် လွံၢ်ဘီလီၤ. အခီၣ်ထံးတဘီန့ၣ် တဲဝဲဒၣ် ပှၤလၢအတၢ်ဒဲးဘးတအိၣ်ဘၣ်, ပှၤလၢအတၢ်ဒဲးဘးတအိၣ်ဘၣ်လၢအစုပူၤ. တၢ်လၢပစုန့ၣ်ဒီး ပဘၣ်ဖံးအီၣ်မၤအီၣ်တၢ်လီၤ. တဘျီဘျီဒီး ပစုန့ၣ်ကဲထီၣ်သးလၢတၢ်ဘၣ်အၢဘၣ်သီ, တၢ်လၢပဖံးအီၣ်မၤအီၣ်တၢ်တကဆှီ, မ့ၢ်ကဲထီၣ်အသးဒ်န့ၣ်န့ၣ် ပမၤန့ၢ်တၢ်ဆိၣ်ဂ့ၤလၢယွၤတန့ၢ်ဘၣ်. လၢတၢ်န့ၣ်အဃိသတး 2024 န့ၣ် ဖဲပတၢ်လဲၤတၢ်က့ၤဒီး ပတၢ်ဖံးအီၣ်မၤအီၣ်ပစုန့ၣ် ကဘၣ်ပူၤဖျဲးဒီးတၢ်ဒဲးဘးလီၤ. နမ့ၢ်ဝဲအခီၣ်ထံးတၢ်မၤလိာ်အခီၣ်ထံးတဘီ, ပကပာ်သူၣ်ပာ်သးလီၤ. တၢ်တဘီအံၤန့ၣ် ပကမၤပှဲၤဝဲဒၣ်, ပမ့ၢ်မၤပှဲၤန့ၣ်ဒီး ပကမၤန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤလီၤ. ဘၣ်မနုၤလဲၣ်, တၢ်ပဖံးအီၣ်မၤအီၣ်တၢ်တဘျီဘျီဒီး အဆင်တပြေဘၣ်, တဘျီဘျီဒီး ပလဲၤခီပတာ်ဘၣ်တၢ်သိၣ်တၢ်သီသ့ၣ်တဖၣ်. ပှၤတဂၤအမံၤမ့ၢ်ဝဲဒၣ် Sheridan တဒၣ် အိၣ်လၢကိၤလၤဝါကျိာ်, ကိၤလၤဝါကီၢ်. တၢ်လၢ Sheridan တဂၤအံၤန့ၣ် မ့ၢ်ပှၤအကဲဒိၣ်, အိၣ်ဒီးအ company, အ company န့ၣ်မ့ၢ်ဝဲဒၣ် အဝဲသ့ၣ်ဖီဝဲဒၣ်သံး ဒီးဆါဝဲဒၣ်သံး. လၢညါန့ၣ် သုကနၢ်ဟူဘူးလီၤ Sheridan whisky န့ၣ် အမံၤဖးဒိၣ်အံၤလီၤ. ဒီးအဝဲန့ၣ်ကဲဒိၣ်, ဘၣ်ဆၣ် တနံၤန့ၣ် မ့ၢ်စ့ၢ်ကီးပှၤခရံာ်ဖိ အဝဲလဲၤလၢကျဲကနူၤ ထံၣ်ဝဲဒၣ်ပှၤခံဂၤန့ၣ် အ့ၣ်လိာ်အသး လဲၤကွၢ်ဝဲထံထံဆးဆး မ့ၢ်ဝဲဒၣ်ပိာ်မုၣ်တဂၤဒီးပိာ်ခွါတဂၤ လၢအကပၤဖိသၣ်ဖိတဂၤဟီၣ်, အဝၤတဂၤန့ၣ် စိာ်ဃာ်ဒီးပလီတဖျၢၣ်န့ၣ် ကွဲးဒၣ်လၢ Sheridan whisky တဒၣ်. အဝဲဟဲထီၣ် အဝဲန့ၣ် အိၣ်ဒၣ် Sheridan တခါန့ၣ် အိၣ်ဝဲဘဲမး, အိၣ်ဒၣ်ဝဲန့ၣ် မူဒီးဟဲက့ၤတီၢ်အမါ, အမါန့ၣ်စ့တအိၣ်တအိၣ်ဒီး ဟဲဃ့အဝၤတိၢ် အဝၤန့ၣ်တဟ့ၣ်, လၢကျဲန့ၣ်အ့ၣ်လိာ်သးဒီး အစုအီဖီၣ်ဃာ်လၢ Sheridan တဘျီ, အဝဲကွၢ်ကွၢ်ဒီးအသးတမုာ် လၢခံအဝဲနၢ်ပၢၢ်ဝဲဒၣ် မ့ၢ်လၢအဝဲဆါဝဲဒၣ်အသံး လၢအသံးအဃိသတးဒီး ပှၤဒီမါဝၤခံဂၤအ့ၣ်လိာ်သး ပှၤဖိတဂၤန့ၣ်ဘၣ်ကီဘၣ်ခဲ ဟဲက့ၤအသးတမံၤ, လၢခံန့ၣ် အဝဲညိကွံာ်ဝဲဒၣ် စံးဘှါအ့ company ဖးဒိၣ် Sheridan Whisky Company အဝဲမၤဟးဂီၤကွံာ်ဝဲ, ပှၤတဲအီၤ နတၢ်တခါန့ၣ် အိၣ်ဒီးအထီၣ်နါသ့ၣ်တဖၣ်, အိၣ်ဒီးအဘျုးအဖှိၣ်သ့ၣ်တဖၣ်, တနံၤတနံၤနမါန့ၣ် စ့ပီၣ်လၢအကယၤကယၤ လၢအကထိကထိ လၢအကလးကလး, ဘၣ်မနုၤနဘၣ်ညိကွံာ်တၢ်မၤတခါအံၤလဲၣ်. အဝဲတဲဒၣ် တၢ်မၤတခါအံၤဒ် ဘၣ်ဘျုးဘၣ်ဖှိၣ်ယၤကစိဒီး ဘၣ်ဆၣ်ယသ့ၣ်ညါတၢ်တခါအံၤန့ၣ် တကဲဘျုးလၢပှၤကိးဂၤဒဲးအဂီၢ်ဘၣ်. ကဲထီၣ်ဝဲဒၣ်ဒီး ပစုတၢ်ဖံးတၢ်မၤအိၣ်ဒီးတၢ်ဒဲးဘး, အိၣ်ဒီးတၢ်ဒဲးဘးအဃိသတးဒီး အဝဲတသးလီဘၣ် အဝဲညိကွံာ်ဝဲ ကဲထီၣ်တၢ်မၤလိဖးဒိၣ်. လၢခံန့ၣ်ဒီး Sheridan န့ၣ် ကဲထီၣ်ဝဲဒၣ်ပှၤတိခိၣ်တဂၤ ဝန်ကြီးတဂၤလၢ British Parliament လီၤ. ဒီးအဝဲအုၣ်က့ၤအသးလၢ လၢညါန့ၣ် အဝဲမ့ၢ်ဝဲဒၣ် businessman ဖးဒိၣ်ဘၣ်ဆၣ် ဘၣ်မနုၤဘၣ်ညိကွံာ်ဝဲလဲၣ်. အဝဲအဲၣ်ဒိးဝဲဒၣ်လၢအစုန့ၣ် ကပူၤဖျဲးဒီးတၢ်ဒဲးဘးလီၤ. ဖဲအပူၤကွံာ်န့ၣ် ပကနၢ်ဟူဘၣ်လီၤ. ကျားဖြန့်အ company အဝဲသ့ၣ်အိၣ်ဒီးတၢ်ဖံးတၢ်မၤသ့ၣ်တဖၣ် အဝဲကွဲဒၣ် ပှၤဖိသၣ်လၢထံထၣ်စွ့သ့ၣ်တဖၣ်ဟဲထီၣ် ထံၣ်ပှၤဒီးတဲဒၣ် အဖိဧၢနၤ ယကလဲၤမၤတၢ်လၢ လောက်ကိုင် လီၤ. ယတဲသုလဲၤမၤမနုၤလဲၣ်. အိ ပှၤ ကျားဖြန့် company န့ၣ် အဝဲန့ၣ်ဖးဒိၣ် ကိးဝဲတၢ်ဖံးတၢ်မၤနၤဧိၤ, ဟ့ၣ်ပှၤတဂၤန့ၣ် အကလီၢ် 20 ညါ, ဒီးနကွၢ်ဒီးအမဲာ်ဖ့အီၤလီၤ, အိၣ်ဒၣ်ပှၤခိဖိသ့ၣ်တဖၣ်လီၤ. ယတဲ ဒီးသုကဘၣ်လဲၤမၤမနုၤလဲၣ် ခဲပှၤကဆါအီၣ်သုဧါ မ့ၢ်သုတၢ် အကလီၢ် 20 ညါ ကဘၣ်န့ၢ်ထဲန့ၣ်မ့ၢ်ကစီဒီဧါ. မ့ၢ်တဒၣ်အိၣ်ဒၣ်ပဘၣ်ဖီၣ်ဒၣ် computer ဝဲတစဲးတမှဲဒီး ဘၣ် ပတမၤဒၣ် ပမၤဒၣ်အဆၢကတီၢ်ဘၣ်ဆၣ်တအါဘၣ်တဒၣ်, ပှၤအိၣ်ဘၣ်ဘိးဘိးညီညီ ပတံၤသကိးသ့ၣ်တဖၣ် ဟဲက့ၤကိးပှၤအဃိသတး ပကလဲၤလီၤ. ယတဲ နတၢ်ခါကဘၣ်ဟိဧါ, နမၤတၢ်အကလီၢ် 20 ညါယါဒီးမး ယသးလီၤ လဲၤကိးယၤမး အဝဲဒၣ်တန့ၢ်ဘၣ်တဒၣ်, ပှၤကွၢ်ထဲပှၤသးစၢ်လီၤ အီဒ်န့ၣ်အဃိ ဘၣ်ဆၣ်ပှၤတကိးယၤအဃိသတးကိးညါ ပမံလဲၤလဲၤ ပကဘၣ်ဒဲးဘးတဲဒီး ဘၣ်သ့ၣ်အဝဲသ့ၣ်လဲၤ ဟဲက့ၤပှ့ၤထီၣ်ဟံၣ်တၢ် ပသးခုလီၤ. တနံၤဘၣ်တနံၤ မ့ၢ်အတၢ်ဖံးတၢ်မၤဒ်လဲၣ်ဒဲးတဲတဘၣ်. ဘၣ်ဆၣ်ဖဲအပူၤကွံာ်န့ၣ် ပနၢ်ဟူလၢ တၢ်ဒုးကဲထီၣ်ဘီ ကၠါဖၠးနာ်က့ထွါလီၤဃ့ၢ် အဝဲသ့ၣ်န့ၣ်ဘၣ်ကီဘၣ်ခဲဘီ အဝဲသ့ၣ်အပှၤမၢဖိဒၣ်န့ၣ် ကွၢ်တကွၢ်ဝဲနီတဂၤလၢၤဘၣ်. ဟံးန့ၢ်တ့ၢ်အ telephone ဟံးန့ၢ်တ့ၢ်ဝဲဒၣ် တၢ်ဒီးဘၣ်ဟဲက့ၤဒၣ်လၢအခီၣ်, မ့ၢ်တဟဲက့ၤဒီးလၢတၢ်ဒုးတၢ်ယၤအပူၤန့ၣ်ဒီး ဘၣ်လၢကသံဒီးဘၣ်ဟဲက့ၤ. ပှၤတနီၤနီၤအိၣ်လၢပကၤ, ပှၤကညီခံဂၤဟဲက့ၤ ဘၣ်ဟဲက့ၤပသ့ၣ်အခီၣ် ဟဲက့ၤတုၤလၢ ပကၤထံးန့ၣ် တမ့ၢ်တၢ်ညီ လၢတၢ်ကီတၢ်ခဲကျါ, ယဲယဖိယလံၤဒီးလၢမုၢ်ကတဲဒၣ်အဖု ပကလဲၤသကိးဒီးန့ၣ် ဆဲးကျိးယၤ phone တဲဒၣ်ဒ်မၤစၢၤပှၤဝဲနီၤ, ပမၤစၢၤနၤသ့ဧါ, တၢ်မနုၤမးတအိၣ်လၢၤဘၣ် ဘၣ်ဟဲဃ့ၢ်အထဲနၤ အိၣ်တထဲကိၣ်တခူၣ် အဝဲသ့ၣ်ပျံၤတၢ်, ယတဲ ဖဲန့ၣ် ပသ့ၣ်ညါပှၤ ပှၤကညီတၢ်အိၣ်ဖှိၣ်ဒုးအိၣ်ဖဲန့ၣ်ဖဲန့ၣ် အိၣ်လၢတၢ်ယါအိၣ်ဖဲလဲၣ် ပတဲအီၤ ဆဲးကျိးအဝဲသ့ၣ်, ဆဲးကျိးဒီး ဃ့တၢ်မၤစၢၤလၢတၢ်အိၣ်ဖှိၣ်လီၤ. ကိးညါဒံး ပဖိပလံၤလၢန့ၣ် မ့ၢ်လၢပှၤခရံာ်ဖိဒီးပှၤကညီဒီးပှၤကညီတၢ်အိၣ်ဖှိၣ်လၢအအိၣ်ဖဲန့ၣ်လၢန့ၣ် လၢတၢ်တအိၣ်ပူၤန့ၣ် မၤစၢၤအဝဲသ့ၣ်, ဟ့ၣ်လီၤလမ်းစရိတ် ဒုးအီၣ်ဒုးအီဝဲ ဟ့ၣ်ကူဟ့ၣ်ကၤဝဲဒၣ် အဝဲသ့ၣ်ဟဲက့ၤတုၤအီၤလီၤ. ဟဲက့ၤတုၤ 17 ဂၤမ့ၢ်လွံၢ်ဂၤဒ်မ့ၢ်လဲၤစလဲၤတဘၣ်ဟါမၢ်တထံၣ်လၢၤ ဘၣ်ဆၣ်တမံၤဂ့ၤတမံၤ ပသ့ၣ်ညါဘၣ်တၢ်လၢစုလၢ အိၣ်ဒီးတၢ်ဒဲးဘး, တမ့ၢ်လၢပသ့ၣ်ညါဒီးပမၤဘၣ်, ပတသ့ၣ်ညါဒီးပမၤဘၣ်. လၢတၢ်န့ၣ်အဃိသတးဒီး ပယီၤတဲဒၣ် သိလျက်နဲ့လုပ်တဲ့အပြစ်လည်းရှိတယ်, မသိဘဲနဲ့လုပ်တဲ့အပြစ်လည်းရှိတယ်. တဘျီဘျီတၢ်တခါအံၤတၢ်ကမၣ်လီၤ ပသ့ၣ်ညါဒီးပမၤလီၤ. တဘျီဘျီ ပသ့ၣ်ညါလၢတၢ်အံၤတမ့ၢ်တၢ်ဒဲး, ပဆိကမိၣ်လၢတၢ်အံၤတမ့ၢ်တၢ်ဒဲးဘးဘၣ်. အိၣ်ပလဲၤမၤဒၣ်ပှၤတၢ်မၤလီၤ. ဘၣ်ဆၣ်အဝဲသ့ၣ်မ့ၢ်တၢ်ဒဲးဘး, မၤဝဲဒၣ်တၢ်လီတၢ်ဝ့ၤသ့ၣ်တဖၣ်အဃိသတးဒီး တုၤပလဲၤစဲဘူးဒီးအဝဲသ့ၣ်ဝဲနာ်က့ ပစုတကဆှီလၢၤဘၣ်. ပစုန့ၣ်တပူၤဖျဲးဒီးတၢ်ဒဲးဘးဘၣ်. လၢတၢ်န့ၣ်အဃိသတး အခီၣ်ထံးတမံၤန့ၣ် ပကမၤလိဝဲဒၣ်လၢ 2024 နံၣ်အတီၢ်ပူၤန့ၣ် ပှၤလၢအသးလီဝဲဒၣ် တၢ်ဆိၣ်ဂ့ၤဟဲလၢယွၤန့ၣ် အခီၣ်ထံးတဘီန့ၣ် ပကဘၣ်ပူၤဖျဲး ပစုကဘၣ်ပူၤဖျဲးဒီးတၢ်ဒဲးဘးလီၤ. ဒီးခံမံၤတမံၤန့ၣ် အသးကဆှီဝဲဒၣ်, တၢ်သးကဆှီ ပဘၣ်ပာ်ပသးကဆှီလီၤ. တနံၤညါအံၤန့ၣ် တဘျီဘျီဒီး ပသးကဆှီတကဲဘၣ်ဘၣ်, အိၣ်ဒီးတၢ်အ့န့ပိာ်ပိာ်သ့ၣ်တဖၣ် ပထံၣ်ဘၣ်စုန့ၣ်ဆ့, ဖဲအပူၤကွံာ်န့ၣ် ဝဲပသဝီန့ၣ် ပှၤမၢပှၤဘုၣ်မဲ, ပှၤဘုၣ်အမဲဒ်သိးန့ၣ် ပှၤကလဲၤဒုးတၢ် ပှၤကလဲၤပၢၢ်ဆၢတၢ် ပကလဲၤမၤတၢ် နုာ်ကးကွဲးယဲ အဝဲပှၤဟဲဘုၣ်တၢ် ပှၤဟဲဘုၣ်မဲတဘီ ပှၤဟဲဘုၣ်မဲတဘီဒီး တနီၤနီၤဒီးသူၣ်ပှၢ်သးပှၢ်အံၤ ဖိဒံဖိသၣ်ဒီး ဟးပဒ့ၣ်သးသ့ ပှၤသးပှၢ်ဒီးပဒ့ၣ်သးတသ့ တုၤလၢ 55 နံၣ် ပှၤပကိးဒီးလဲၤသကိးလီၤ လဲၤဒီးတနီၤနီၤဘၣ်လဲၤလၢ ထီၣ်ဘိ ကိးကိးခဲခဲလီၤ. နမ့ၢ်တလဲၤအီၤဒီးတန့ၢ်နဘၣ်လဲၤလီၤ နလဲၤပှၤဘုၣ်မဲဒီးတနီၤနီၤဒီး ဘုၣ်မဲဒီးတုၤလၢအမၤန့ၢ်ဝဲ ပာ်မဲတဘီဒီးဟီၣ်လီၤ. သူၣ်ပှၢ်သးပှၢ်န့ၣ်ကလဲၤတၢ်တၢ်အိၣ်တၢ်ခုၣ် ဟဲက့ၤဒီးထံၣ်ဧါ တဘီဟဲက့ၤလၢကျဲတဘီ ကဒူးကဒ့တၢ်လီၤ ပာ်တၢ်ကမၣ်လၢမုၢ်တၢ်မုၢ်တၢ်အလိၤလီၤ. တအိၣ်ဘၣ်မုာ်မုာ်ခုၣ်ခုၣ်ဘၣ်. တုၤန့ၣ် ပတဲဒၣ်ဒ်န့ၣ် လၢပှၤလၢအကနၣ်တၢ်န့ၣ် အ့ မ့ၢ်ကစီဒီပှၤတဂၤအံၤဒ်န့ၣ်ဒ်န့ၣ် ပသးန့ၣ်တကဆှီလၢၤဘၣ်. နီၢ်နီၢ်တခီန့ၣ် ကစၢ်ယွၤအဲၣ်ဒိးလၢပသးအိၣ်လၢအကဆှီလီၤ. တၢ်တခါအံၤဘၣ်ဂ့ၤတဘၣ်ဂ့ၤန့ၣ် တမ့ၢ်ပတၢ်ဖံးတၢ်မၤဒီးပဆၢတဲာ်ဘၣ်. ပဘၣ်ပာ်ပသူၣ်ပသးကဆှီကဆှီလီၤ. တဘျီန့ၣ် လဲၤဘါယွၤလၢ ပှၤကညီတၢ်အိၣ်ဖှိၣ်လီၤ. ပှၤကညီတၢ်အိၣ်ဖှိၣ်ဒီး ပှၤတဂၤန့ၣ် လၢတၢ်တသးတမံအပူၤန့ၣ် ဘါထုကဖၣ်တၢ်, ဘါထုကဖၣ်တၢ်န့ၣ် ကစၢ်ယွၤဧၢ နသးက့စဉ်းစားကွၢ် တၢ်တခါအံၤဘၣ်ကစီဒီဧါ, နမၤတၢ်တခါအံၤ, ယကနၣ်လၢယတဲ တၢ်တခါလီၤပျံၤဘၣ် ယဘၣ်ဟးဒီးတၢ်ကီ, အဝဲတဲ ဆရာ ဘယ်သွားမလို့လဲ, အပြင်မှာနေမယ်, ဘာဖြစ်လို့လဲ, နင်ဆုတောင်းတာ ငါကြောက်တယ်, ဘၣ်လဲၣ် လဲၤသံတဲဒၣ် ကစၢ်ယွၤဧၢ နသးဆိကမိၣ်ဧါ တၢ်တခါအံၤကဲထီၣ်သးဒ်အံၤဒ်န့ၣ် မ့ၢ်ဘၣ်ကစီဒီဧါ, ပြန်စဉ်းစားပါဦး ဘုရားသခင်, တၢ်တခါ ယတဲလီၤကဖျးဝဲ, တၢ်လီၤပျံၤလီၤ. လၢတၢ်န့ၣ်အဃိသတး ပသးန့ၣ် ပဘၣ်ပာ်ကဆှီလီၤ တၢ်ခဲလၢာ်ပအၢၣ်လီၤလၢကစၢ်ယွၤ လၢအခီၣ်ထံးတဘီ ပအၢၣ်လီၤလၢကစၢ်ယွၤလံအဃိသတးဒီး တၢ်လၢပထံၣ်ဘၣ်ပလဲၤခီဖျိဘၣ်န့ၣ် ပကပာ်ဒၣ်ပသးလၢ တၢ်ကဆှီကဆှီ ပနၢ်ဟူတၢ် တၢ်လၢပနၢ်ဟူတၢ်ဒီး ဝဲနၤအံၤ တၢ်တခါအံၤမ့ၢ်ကစီဒီ ပမ့ၢ်ပိာ်ထွဲခံန့ၣ် ပသးကဆှီန့ၣ်ကစၢ်လီၤ. ပယီၤတဲဒၣ် စိတ်ညစ်တယ် တၢ်ခီပညီ စိတ်ညစ်တယ် န့ၣ် ဘၣ်အၢဘၣ်သီလံ ညစ်ပတ်လည်လံ လၢတၢ်န့ၣ်အဃိသတးဒီး ပကပာ်ကဆှီပသး တၢ်ဝဲန့ၣ်ကမ့ၢ်ဝဲဒၣ်ခံဘီတဘီလၢ ပကမၤန့ၢ် တၢ်ဆိၣ်ဂ့ၤဟဲလၢယွၤလီၤ. တၢ်ဆိၣ်ဂ့ၤဟဲလၢယွၤသၢဘီတဘီန့ၣ် တၢ်လီတၢ်ဝ့ၤ တဘၣ်လီတၢ်ဘၣ်. ကစၢ်ယွၤတအဲၣ်ဒိးလၢလီတၢ်ဘၣ်. တဘျီဘျီဝဲန့ၣ်ဟဲပလီတၢ်ပၠိၣ်ဘၣ်. ယဆိလၢညါတဘျီန့ၣ် ပလဲၤဟးလၢသဝီတဖျၢၣ် ဃိာ်လိာ်သဝီ လဲၤတဘျီဒီး ပသံကွၢ်, ကဲ ခဲအံၤပှၤလၢအလီတၢ် သုသးယူၢ်လီၤသုစုဧါ, ပှၤယူၢ်လီၤကိးဂၤဒဲးလီၤနီၤ, တအိၣ်တ့ၢ်နီတဂၤ. ဘၣ်မနုၤလဲၣ်, နီၢ်နီၢ်တခီဒီး တၢ်လၢတၢ်လီတၢ်ဝံၤန့ၣ် ကစၢ်ယွၤတအဲၣ်မ့ၢ်ကစီဒီ, ဘၣ်ဆၣ်ကဲထီၣ်ဒ်သိး ပလဲၤခီဖျိတၢ်ညီညီဖိလီၤ. တဘျီဘျီဒီးပလီတၢ်, ယလဲၤလီဘၣ်ယမါ, ယတလီပှၤဂၤ ယလဲၤလီဘၣ်ယမါ အါယၤပါယၤတဘျီ, တဘျီန့ၣ် ပလဲၤဆူ ကျါတဖျၢၣ်န့ၣ် အဝဲန့ၣ် အဝဲအဝါသနာပါလၢ နှုတ်ခမ်းနီတဘျီဒီး အဝဲသံကွၢ်ယၤတဲဒၣ် နသးကွၢ်တၢ်လၢနှုတ်ခမ်းနီတခါန့ၣ် ဂ့ၤလၢလဲၣ်တခါလဲၣ်. အဝဲအဝါသနာပါ အပှ့ၤဝဲကစီဒီဘၣ်ဆၣ် မၢယကွၢ်ဒီး ယကွၢ်လၢ internet ဝဲ နှုတ်ခမ်းနီတခါအံၤ အပှ့ၤဒိၣ်အဂ့ၤဒ်လဲၣ်ဒ်လဲၣ်. ပလဲၤတုၤဒီးအဝဲသးလီဝဲဒၣ်ဒီး အဝဲသးကပှ့ၤကွၢ်ဝဲဒၣ်အနှုတ်ခမ်းနီတခါန့ၣ် ဂ့ၤမးဂ့ၤ ဘၣ်ဆၣ်အပှ့ၤဒိၣ်လီၤ. အဝဲကွၢ်ယၤတဲ တၢ်တခါအံၤဂ့ၤဧါဒီး ယသ့ၣ်ညါ ယမ့ၢ်တဲလၢဂ့ၤန့ၣ် ကပှ့ၤဝဲလီၤ. မ့ၢ်ပှ့ၤဒုးပၢဆှၢကကိး အဃိသတးယတဲ တဂ့ၤဘၣ်တၢ်တခါအံၤ. နီၢ်နီၢ်ခီယသ့ၣ်ညါကစီဒီတၢ်အဂ့ၤ တဲ အါ တဂ့ၤဘၣ် တလိုက်ဒီးနၤနီတစဲးဘၣ်. တၢ်တခါန့ၣ် အိၣ်ဒၣ်ဖိသံဖိသၣ် sexy န့ၣ် အဝဲသ့ၣ်မၤတဂ့ၤဘၣ်. နီၢ်နီၢ်တခါန့ၣ် first quality လီၤ. ယတဲတဂ့ၤဘၣ် ယတဲ အဝဲနာ်ယၤဒီး ကမ့ၢ်တဲတဟံးဘၣ် ဒီးလဲၤကွၢ်လဲၤကွၢ်လၢအပှ့ၤဘၣ်တခါန့ၣ် အဝဲတခါန့ၣ် အဝဲတဲတၢ်တခါအံၤဂ့ၤဧါ. နီၢ်နီၢ်တခီအညၣ်စါနၤဧၢ တၢ်ဝဲန့ၣ်လီၤ. ယကွၢ်လၢ internet ဒီးဂ့ၤဘၣ် အိၣ်ဒၣ်တရူးအတၢ်ဖံးတၢ်မၤ ယတဲ အ့ တၢ်တခါအံၤ လိုက်ဒီးနၤအဒ်နီၤ အဝဲန့ၣ်ဂ့ၤမးဂ့ၤလီၤ တၢ်တခါန့ၣ်ဂ့ၤန့ၣ် မနုၤကထါ နီၢ်နီၢ်တခီယကးယကီး ယလီတၢ်ကွၢ် ဖဲန့ၣ်ခါန့ၣ်ဒ်ယသးမံလီၤ အဝဲနာ်အံၤလၢနာ်ယၤဒီးပှ့ၤအတၢ်န့ၣ်လီၤ. ဒီးဟဲက့ၤဒီး ဟဲက့ၤလီၤ ယသးမံဘၣ်တဲန့ၣ် တလၢဘၣ်မး အဝဲဟဲက့ၤတုၤဒီးမၤဝဲတဘျီခံဘျီလၢခံအတၢ်ကၢ်ဝဲန့ၣ် အံၣ်လီၤဃဲ တၢ်တခါအ brand new ဂ့ၤကစီဒီဘၣ်ဆၣ်တဂ့ၤဘၣ် အဝဲလဲၤပာ်တၢ်ကမၣ်လၢပှၤလိၤဘၣ်ဆၣ်နီၢ်နီၢ်တခီအတၢ်ကမၣ်န့ၣ်အိၣ်ဒၣ်ယၤလီၤ. ယကးယကီးအဃိသတးဒီး ယလီအဃိသတးဒီး အဝဲပစ့ဒုးသဲးသးဘၣ်ဆၣ် ယသးတမုာ်ဘၣ် ဘၣ်မနုၤယဘၣ်လဲၤလီဘၣ် တၢ်တဂၤအံၤလဲၣ် ယမါတဂၤအံၤဘၣ်မနုၤယဘၣ်လဲၤလီ ဟီၣ်ခိၣ်ချၢပလီတၢ်တဘျီဝံၤတဘျီတဘျီ အါတက့ၢ်ပလီတၢ်ထဲပမါလီၤ. ဘၣ်မနုၤအဃိသတးဘၣ်ကဲထီၣ်သးဒ်လဲၣ် ဘၣ်ဆၣ်တုၤလၢ ယဖးက့ၤလံာ်စီဆှံတဆၢ ယသးတမုာ် ဘၣ်မနုၤလဲၣ် တၢ်ဆိၣ်ဂ့ၤလၢကစၢ်ယွၤကဟ့ၣ်ယၤန့ၣ် ယလဲၤလဲၤလီၤကွံာ်လၢနခါနံၣ်တခါဒီးတၢ်ကီလီၤ. လၢနၤန့ၣ်အဃိသတးဒီး ပကပာ်သူၣ်ပာ်သး တၢ်လီပသုတမၤ ခဲအံၤန့ၣ် သရၣ်စၣ်စံးအီၤန့ၣ်မ့ၢ်လီအတလီအတဲတဘၣ်ဝဲဒၣ် ပလဲၤပူၤ ပလဲၤခီဖျိဘၣ်အဃိသတးပတဲဒၣ် ဒီးမ့မ့ၢ်အကတၢၢ်တခါမ့ၢ်အကါဒိၣ်စ့ၢ်ကီးလီၤ. အဝဲတခါန့ၣ်တဲဝဲဒၣ် လွံၢ်ဘီတဘီန့ၣ် ဒီးအဝဲဒၣ်န့ၣ် ဆူတၢ်ကလီကလီဘၣ် ဒီးတဆိၣ်ဘၣ်တၢ်လၢတၢ်လီတၢ်ဘၣ်, တဆိၣ်တၢ်ဘၣ်တဒၣ်, ပယီၤတဲဒၣ်လၢ ကျိန်ဆိုခြင်း, ပတဘၣ်ဆိၣ်တၢ်ဘၣ်. တဘျီဘျီပဆိၣ်တၢ်လၢ ပမ့ၢ်တဲတၢ်ဒ်အံၤမး ပှၤကနၣ်ပှၤ ပတၤတၢ် ပဆိၣ်တၢ်, နမ့ၢ် ပယီၤတဲဒၣ် မြွေပွေးကိုက် န့ၣ် ကိုက်ဘၣ်, တဘျီဘျီ မိုးကြိုးပစ် ပတဲဒၣ်ဒ်န့ၣ် ပဟး ကျိန်ဆိုဝဲဒၣ် ပဟးတၤတၢ် အခီပညီန့ၣ် ပအဲၣ်ဒိးလၢပှၤနာ်, ဘၣ်ဆၣ်ပှၤမ့ၢ်နာ်ဂ့ၤတနာ်ဂ့ၤတအိၣ် ပတဘၣ်တၤတၢ်လၢကစၢ်ယွၤအမဲာ်ညါဘၣ်, ပတဘၣ်ကျိန်တၢ်လၢကစၢ်ယွၤအမဲာ်ညါဘၣ်. တၢ်အိၣ်ဝဲဒၣ်လွံၢ်ဘီလီၤ. ဘၣ်တဘျီန့ၣ် ပလဲၤဆူ က့ၤသစ့မနၤတၢ်အိၣ်ဖှိၣ်လၢအိၣ်လၢအစ့ၣ်, တၢ်အိၣ်ဖှိၣ်သရၣ်တဂၤအံၤ အမံၤမ့ၢ်ဝဲဒၣ် သရၣ်စ့ၣ်အီၤဒီး အသးအိၣ်အံၤ 80, သရၣ်တဂၤအံၤ မ့ၢ်စံၣ်တဲၤတဲလီၤ ယကနၣ်မုာ်မးမုာ်လီၤ. အဃိသတး အဝဲဒီးယၤဒီး ပခ့ၣ်နီၣ်ပသးလီၤ. အဝဲနာ်က့ ဝါလၢအဝါသနာပါ ဒ်တဘၣ်, ယၤနာ်က့ ယဝါသနာပါဒ်တဘၣ်, ဘၣ်ဆၣ်ပခံဂၤန့ၣ် ပဟးပှ့ၤဝါန့ၣ်ဒီး ပမၤကဲထီၣ်ဝဲဒၣ်သီတူၢ်ကရၢသ့ၣ်တဖၣ် တၢ်လီၢ်တတီၤဘၣ်တတီၤဒီး အဝဲနာ်က့အသးမံအသးပျီဒီး ပခံဂၤန့ၣ် ပခ့ၣ်နီၣ်ပသးလီၤ. တနံၤန့ၣ် အဝဲန့ၣ် အဝဲမ့ၢ်တဲတၢ်န့ၣ် တဲတၢ်ဝဲကစၢ်ယွၤဒိးယၤ, အတၢ်အိၣ်ဖှိၣ်ဖိဟ့ၣ်အီၤန့ၢ်ဒၣ်ထဲ 400,000 လီၤ. အလၢ်ခးန့ၣ် 400,000 ဘၣ်ဆၣ် အဝဲအီၣ်ဘၣ်ဆီညၣ်, အီၣ်ဘၣ်ထီၣ်ညၣ်, အဝဲတဲဒၣ်န့ၣ် တၢ်ဖဲအကွံတၢ်ကွၢ်, တၢ်ဝဲကစၢ်ယွၤဒိးယၤ, တနံၤညါဒိးယၤဆီညၣ်, အတၢ်အိၣ်ဖှိၣ်ဖိ ဆင်းရဲသားဒီး သရၣ်တဲဒၣ်ဒီးအခါထံယွၤန့ၣ် ဒီးမၤဒီး ဟါ ဒီနေ့ကတော့ ဘုရားသခင် ငါ့ကို ဝက်သားကျွေးတယ်, ကစၢ်ယွၤဒိးယၤထီၣ်ညၣ်. နီၢ်နီၢ်တခီန့ၣ် ပှၤလၢအဒိးအီၤန့ၣ်မ့ၢ်ဒၣ်အဖိခွါလီၤ. အဖိခွါန့ၣ်ဘၣ်ကွၢ်စံးဒီး အိ ယပၢ်တဂၤအဲၣ်သးပှၢ်အံၤဘၣ်, အတၢ်အိၣ်ဖှိၣ်ဖိအီၤဒိးအီၤတန့ၢ်ဘၣ်မး, လၢတၢ်န့ၣ်အဃိသတး ယကဒိးအီၤ, ပ ပှၤဖီတၢ်ထဲဆီညၣ်ဖိတခွး ဒီးပှၤဒိးအီၣ်ဒီးအဝဲအီၣ်ဘၣ်, အဝဲန့ၣ်ဟးကွၢ်တကုၤ, ကစၢ်ယွၤဒိးအီၣ်ယၤဆီညၣ်တနံၤ ကစၢ်ယွၤဒိးအီၣ်ယၤထီညၣ်, ထဲကွၢ်ကွၢ်ယံာ်လီၤ အဖိခွါန့ၣ် မ့ၢ်တအီၣ်ဘၣ်, မ့ၢ်ဒၣ်ထဲအပၢ်တဂၤအဂီၢ်မၤဝဲဒၣ်, တၢ်ဖုဝဲယၤကမၤဟးတဲဧါထဲ ကစၢ်ယွၤဒိးအီၣ်, ယၤယဒိးအီၣ်န့ၣ် တတဲနီတဘျီ, ယကဘၣ်ပညၣ်ပ့ၤအီၤ, လဲၤကိးဝဲအပၢ်ဆူပျိ, အပၢ်လဲၤပိာ်, အပၢ်တသ့ၣ်ညါဧၢ, ပှၤကမၤအီၤတသ့ၣ်ညါ, လဲၤတုၤလၢပျိ, လဲၤတုၤလၢပျိ တၢ်ကိၢ်ခါဆၢကတီၢ်နၤ, တၢ်ကိၢ်ခါဆၢကတီၢ်တဘျီ မ့ၢ်ဘၣ်တဲန့ၣ် ဘုအီၤဒီး ပှၤကူၣ်ဝံၤလံ, အဝဲသ့ၣ်ပှၤစ့မၤစ့လီၤဘုအဆၢကတီၢ်တၢ်ကိၢ်, အဝဲဆ့ၣ်နီၤ, အဖိခွါလၢမ့ၢ်ဘၣ်မူဘၣ်ဟဲကိး အဝဲတဲတဘၣ်, အဖိခွါပာ်တ့ၢ်တၢ်လၢ ဒဲပူၤဒီးလဲၤမၤတၢ်, အဝဲအိၣ်ခီခီ တုၤလၢ 12 နၣ်ရံၣ် တဲဒၣ် အဖိခွါ နတအီၣ်မ့ၤဒံးဧါ, ပကအီၣ်မ့ၤန့ၣ် အပၢ်ဟဲက့ၤ, ပကအီၣ်မ့ၤလီၤ, အဝဲ ဘူးလီၤမ့ၤအီၤ တၢ်မနုၤမးတအိၣ် အိၣ်အံသၣ်တခွး, အံသၣ်တခွးန့ၣ် ပာ်လီၤအံသၣ်တခွးဒီးမ့ၤတခွး, အဝဲတဲ ဖဲအသခင်ကအဖေအိုဒီနေ့ ဆါတစ်ခွက်ပဲကျွေးတယ်, အဝဲသးခုအနီၢ်မၤဝဲ တၢ်မနုၤမးတအိၣ်, တဟဲစိာ်တၢ်နီတမံၤ, အဝဲကွၢ်လီၤ နမၤဒ်လဲၣ်ဃီလဲၣ်, နမၤဒ်လဲၣ်တမ့ၢ် တနံၤညါန့ၣ် ကစၢ်ယွၤတဒိးနၤဆီညၣ်, တဒိးနၤထီညၣ်, ဒိးနၤအံသၣ်လီၤ. အဖိခွါပညၣ်ပ့ၤ အဝဲကွၢ်လီၤအံသၣ်ဒီး နကမၤဒ်လဲၣ်, ကဲ, တလီၤဆီဘၣ် ဘါထုကဖၣ်လီၤ, အိၣ်ဒၣ်အံသၣ်ဒီးနဘၣ်အိၣ်ဒၣ်အံသၣ်န့ၣ်, ဒီးဘါထုကဖၣ် ကစၢ်ယွၤဧၢ တနံၤညါနဒိးပှၤအံသၣ်ဒီး ပစံးဘျုးနၤလီၤ, ဘါယွၤ, ဘါယွၤဝံၤလၢသးကအီၣ်ဝဲဒီး အစုအီၤန့ၣ် အိၣ်ဒၣ်မ့ၤဒီးအံသၣ်ဒီး တၢ်စဲဘူးစဲကၤ, အဝဲန့ၣ်ယူၢ်ဝဲနုာ်နုာ်တနုာ်နုာ်, တၢ်လဲၤသ့အစု တုၤလၢလဲၤသ့အစု လဲၤသ့ပျီအစု အခီၣ်န့ၣ် လဲၤခွဲးဘၣ်ဝဲဒၣ် ထံကလီၢ်ဖိအိၣ် လၢတၢ်ဖီလာ်တၢ် ပှၤသ့ပှၤစ့ဖီလာ်န့ၣ် ထံကလီၢ်ဖိအိၣ်တစှၤ, တဘျီန့ၣ် အိၣ်တၢ်ဘၣ်အၢဘၣ်သီလီၤ, တၢ်ဃ့ထီကၠီနၤလီၤ, အိၣ်ထံအိၣ်တၢ်လီၢ်ဖဲန့ၣ်, အဝဲလဲၤခွဲးဘၣ်ဝဲလၢအခီၣ်တဘျီ, ဟဲထီၣ်ဝဲဒၣ်လၢညၣ်တဘ့ၣ် ကိးညါ 50 တၢ်ညၣ်တဘျီ, ဒီးလဲၤခွဲးဘၣ်အတၢ်ဟဲထီၣ်တဘျီ အဝဲဖုးဘၣ်အသးလီၤ, တၢ်လီၢ်န့ၣ်မံတၢ်မးတဟဲဧိၤ, အိၣ်ဒၣ်ပျီမုၢ်ဃါဒီးတၢ်အဂၤန့ၣ် ထံကျိထံကွၢ်တအိၣ် အိၣ်ဒၣ်ထံကလီၢ်လၢ ညၣ်တဘ့ၣ်လဲၤအိၣ်ဆံးတဝီန့ၣ်, ဟဲထီၣ်တဘျီ အဝဲထံၣ်ဝဲ, သးအံၤ အဖေအိုဒီနေ့ ငါးတစ်ကောင် ဘုရားပို့လိုက်တယ်ကွာ, အဖိခွါထံၣ်တဘျီ ကမၢကမၣ်အပဲလဲလၢ်ဘၣ်အသး, ဟ့ၣ်တၢ်ဖုဘၣ်ယၤ ယကူၣ်ဝီကၠီနာ်က့ အတၢ်ညၣ်တဘ့ၣ်ဟဲထီၣ်လဲၣ်, နသးလဲၤကးညၣ်တဘ့ၣ်လီၤ, တဘျီဘၣ်လဲၤကးန့ၣ်ဝဲ, တဲတနံၤညါကစၢ်ယွၤဒိးယၤညၣ်တဘ့ၣ်, ကဲ အဖိခွါဒၣ်န့ၣ် ကဲထီၣ်တၢ်ကမၢကမၣ်ဖးဒိၣ်လီၤ. မဲာ်ညါန့ၣ် အပၢ်မၤတၢ်အိၣ်ဖှိၣ်သရၣ်အဃိသတး အဝဲဒိးဝဲဘၣ်ဆၣ် လၢတၢ်အဲၣ်အပၢ်အဃိသတး ဟဲဘါယွၤ, ကနၣ်ကစၢ်ယွၤတုၤလီၤတီၤလီၤတအိၣ် ဘၣ်ဆၣ်တၢ်တနံၤန့ၣ် ထံၣ်ဝဲတၢ်လီၤလးဖးဒိၣ်, အဝဲန့ၣ်က့ ဘူးကသံဘၣ်သး, တၢ်ခါပမၤဃာ်ကဲကဲနၤန့ၣ် အိၣ်အံသၣ်တခွါတၢ်ညၣ်တဘ့ၣ်ဘၣ်ဟဲထီၣ်အဖဲလဲၣ်, တုၤလၢအိၣ်ဘှံးနံၤအီၤန့ၣ် အဝဲ စံၣ်တဲၤတဲ တနံၤညါအံၤဘၣ်, ကိးညါဒ်ကစၢ်ယွၤန့ၣ် သးကဒိးယၤအံသၣ် ဘၣ်ဆၣ်ကွၢ်ယၤ သးကညီၤယၤအဃိသတး ဟ့ၣ်လီၤယၤညၣ်တဘ့ၣ် အဝဲဟီသရၣ်နၤ, ပှၤကနၣ်ဒီးမုာ်ဂီၤလီၤ ပှၤကနၣ်ဒီးပျီၣ်လီၤ, ဘၣ်ဆၣ်ပှၤတဂၤတနာ်, တနာ်ဒီးတဲဒၣ်ဒ်, တုၤလၢတၢ်န့ၣ် သရၣ်စံၣ်တဲၤတဲလီၤဝံၤ ဟဲက့ၤအဝဲနှုတ်ဆက် ဆရာ ဒီနေ့တရားဟောတာ သိပ်ကောင်းတယ်နော်, စံၣ်တဲၤတဲလီၤသိပ်မုာ်လီၤ, ကျွန်တော်နားထောင်ခွန်အားရတယ် ယနေ့ဂီၤနေ့ပါ, ဘၣ်ဆၣ်မ့ၢ်အီၤအနီၢ်ကီၢ်ကစီဒီး, ဒါပေမဲ့တကယ်ရောဟုတ်ရဲ့လား, အဝဲတဲဝဲဒၣ်ဒ်န့ၣ်ဝဲဒီး အခီပညီဒ်သိးသရၣ်တဂၤကးအကီၢ်သရၣ်တဂၤလီတၢ်, တဲဝဲန့ၣ် အတၢ်တဲမ့ၢ် သံကွၢ်ယဖိခွါ, ယဲနာ်က့ ယတလဲၤစိာ်ညၣ်အီၤ ပယီၤမုၢ်လၢတဟဲဆါညၣ်အီၤ, ဘၣ်ဆၣ်တၢ်တခါအံၤမ့ၢ်ကစၢ်ယွၤတၢ်လီၤလး ဟ့ၣ်လီၤယၤညၣ်လၢထံပူၤနၤဧၢ, ယဲယနာ်, ယထံၣ်ဒီးယနီၢ်သး ယအီၣ်ဘၣ်, ယဖိခွါနာ်ယအီၣ်ဘၣ် နလဲၤသံကွၢ်အီၤ, မဟုတ်မဟုတ်, တမ့ၢ်ဒ်န့ၣ်ဘၣ်, ဆရာဒါဆိုရင်ကျိန်ရဲလား, အတၢ်တဲအီၤ နတၢ်ဘူၣ်, ခင်ဗျားကျိန်ရဲလား, မိုးကြိုးပစ်မလား, ကျိန်ရဲလား, အဝဲတဲဒၣ်, ကျိန်တော့မကျိန်ဘူး, တၢ်တနာ်, အဝဲတဲ, မ့ၢ်တဲအိၣ်ကမ့ၢ်ယၤနကးနကီၢ်လီၤ, မကျိန်ရဲဘူး, တမ့ၢ်ဘၣ်, ကျိန်ခဲ့လို့ရှိရင် ဘုရားသခင်ကောင်းကြီးမင်္ဂလာလွတ်သွားမယ်. တုၤလၢပမ့ၢ်ဆိၣ်တၢ်န့ၣ် ပကကဲထီၣ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤ ပမၤတန့ၢ်လၢၤဘၣ်. အဝဲတဲတၢ်ဝဲန့ၣ် ကကဲထီၣ်တၢ်မၤလိလၢယဂီၢ်, လၢတၢ်န့ၣ်အဃိသတးတနံၤညါအံၤပတၢ်န့ၣ် လွံၢ်ဘီဖိလီၤ, တမ့ၢ်အါအါစ့ၢ်ကီးဘၣ်. အခီၣ်ထံးတဘီန့ၣ် တဲဝဲဒၣ်ဒ်လဲၣ် အခီၣ်ထံးတဘီန့ၣ် ပစုန့ၣ်ကဘၣ်ပူၤဖျဲးဒီးတၢ်ဒဲးဘး တဲဒၣ်နီၤ. မ့မ့ၢ်ခံဘီတဘီန့ၣ် တဲဝဲဒ်လဲၣ် ပသးန့ၣ်ကဘၣ်အိၣ်ဒီးတၢ်ကစီၣ် တဲဒၣ်. မ့မ့ၢ်သၢဘီတဘီန့ၣ် ပတဘၣ်လီတၢ်ဘၣ်. မ့မ့ၢ်လွံၢ်ဘီတဘီန့ၣ် ပတတာ်တၢ်ဘၣ်, မကျိန်ဘူး. အိၣ်ဒၣ်လွံၢ်ဘီဖိလၢပမၤတကဲ, ပကဘၣ်မၤထဲအကဲလီၤကွၢ်. တဘျီဘျီပဆိသးတၢ်လံာ်စီဆှံအတၢ် မၤလိာ်သ့ၣ်တဖၣ်န့ၣ် အိၣ် ပညတ်တရားန့ၣ် ကီခဲပှၤမၤတတုၤ နီၢ်နီၢ်တခီန့ၣ် ပမ့ၢ်အိၣ်ဒီးတၢ်သးစဲလၢပမၤန့ၣ် ပမၤတုၤကစီဒီး ပမၤကဲကစီဒီး ပမ့ၢ်မၤတၢ်ဝဲန့ၣ်န့ၣ် ပကန့ၢ်ဘၣ်မနုၤလဲၣ်. ပကန့ၢ်ဘၣ်ဝဲဒၣ်ယွၤတၢ်ဆိၣ်ဂ့ၤ ဟဲလၢကစၢ်ယွၤအစု လၢတၢ်န့ၣ်အဃိသတး ပကပာ်လုၢ်ပာ်ပှ့ၤ တၢ် 2027 နံၣ် ပကလဲၤခီဖျိအဝဲန့ၣ် ပကဟံးန့ၢ်တၢ်ဂံၢ်တၢ်ဘါ ဒီးပကဟံးန့ၢ်စ့ၢ်ကီးတၢ်မၤလိာ်လွံၢ်ဘီအံၤ ပကဖးအီၤကိးမုၢ်နံၤ အိၣ်ဒၣ်ဆၢဖိ 10 လီၤ ပမ့ၢ်ဖးအီၤကိးမုၢ်နံၤန့ၣ် ကကဲထီၣ်တၢ်မၤလိ အခီၣ်ထံးတဘီ ပစုန့ၣ်ပကပာ်ပူၤဖျဲးဒီးတၢ်ဒဲးဘးလီၤ. ခံမံၤတမံၤပသးကကဆှီလီၤ. သၢမံၤတမံၤပတလီတၢ်, လွံၢ်မံၤတမံၤန့ၣ် ပတတၤတၢ်ဘၣ်, ပတဆိၣ်ဘၣ်. လၢတၢ်န့ၣ်အဃိသတးဒီး တမ့ၢ်တၢ်ကီတၢ်ခဲ နီၢ်နီၢ်တခီ ကစၢ်ယွၤအတၢ်ကလုၢ်ကထါသ့ၣ်တဖၣ် ပမ့ၢ်အိၣ်မူထွဲန့ၣ် အိၣ်မူကဲစီဒီး မ်ပဝဲ ပလူၤဘၣ်ပသးအဃိသတးဒီး ကဲထီၣ်တၢ်ကီတၢ်ခဲ. မ့မ့ၢ်သၢဘီတဘီလၢ ထါစံးထီၣ်ပတြၢၤအယုၢ် 24 လၢပကြၢးမၤလိအီၤန့ၣ် ဖဲအဆၢဖိ 7 န့ၣ်တဲဒၣ်, မိၤထီၣ်သုခိၣ်ပဲတြီသ့ၣ်ဧၢ, တဲဒၣ် မိၤထီၣ်သုခိၣ်ပဲတြီသ့ၣ်ဧၢ, ဒီးစိာ်ထီၣ်သုသးတြဲၤအထူအယိာ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. တၢ်မၤလိသၢဘီတဘီ တဲဝဲဒ်လဲၣ် မိၤထီၣ်သုခိၣ်ပဲတြီသ့ၣ်ဧၢ, တၢ်လၢပဲတြီန့ၣ် အိၣ်ဒီးအမိၢ်, ပပယီၤတဲလၢ မင်းတုန်း မ့ၢ်, တၢ်ရၢန့ၣ်န့ၣ် တဘၣ်စိာ်ထီၣ်, နမ့ၢ်အိးထီၣ်အဝဲန့ၣ်ဘၣ် ကဲထီၣ်ဝဲဒၣ်လၢ ကအိးထီၣ်အသးကသ့, မ့တမ့ၢ်န့ၣ် နမ့ၢ်တမိၤထီၣ်အသးန့ၣ် အဝဲန့ၣ် အိးထီၣ်အသးတသ့ဘၣ်. အလံာ်စီဆှံတဲဝဲဒၣ်ဒ်လဲၣ်, နမ့ၢ်အိးထီၣ်ဝဲဒၣ်ပဲတြီဝဲန့ၣ် နမ့ၢ်မိၤထီၣ်ဝဲဒၣ်အခိၣ်မးဒီး ဟဲနုာ်ကသ့, မ့ၢ်တၢ်ကဟဲနုာ်လဲၣ် တဲဝဲဒၣ်, မ့ၢ်ဝဲဒၣ် ကစၢ်ယွၤကဟဲနုာ်ဝဲဒၣ်, ကစၢ်ယွၤကဟဲနုာ်ဒီးပၢဘၣ်ဝဲဒၣ်ပသးအဂီၢ်န့ၣ်လီၤ. တၢ်လၤကပီၤအစီၤပၤ, တၢ်လၤကပီၤအစီၤပၤ, ပသးလီတၢ်လၤကပီၤလီၤ. ဘၣ်ဆၣ်ပတၢ်လၤတၢ်ကပီၤတအိၣ်, တဘျီဘျီဒီး ပကွၢ်လီၤပသး ပလီၤသးကညီၤကစီဒီး ဘၣ်မနုၤလဲၣ် ပတမိၤထီၣ်ဝဲဒၣ်ပသးအပဲတြီဘၣ်. ပသ့ၣ်ညါလီၤ ပနၢ်ဟူဘူးဘၣ်တလီၢ်လီၢ်တလီၢ်လီၢ်လီၤ. ကစၢ်ယွၤတဂၤအံၤ ကစၢ်ခရံာ်တဂၤအံၤ အဲၣ်ဒိးဟဲနုာ်ဒီးပၢဘၣ်ပသးလီၤ. ဒီးဝဲပတမိၤထီၣ်ပပဲတြီဘၣ်. ပပာ်လီၤထူလီၤယိာ်, ဖဲတၢ်လီၤထူလီၤယိာ်တၢ်, ပကးတံာ်အီၤလီၤထူလီၤယိာ်လီၤ ပတမိၤထီၣ်ဘၣ်. လၢတၢ်န့ၣ်အဃိသတး တနံၤညါအံၤန့ၣ် ပကမိၤထီၣ်ပသးအပဲတြီ, ပကမၢဝဲဒၣ် တၢ်လၤကပီၤအစီၤပၤဟဲနုာ်, တၢ်လၤကပီၤအစီၤပၤဟဲနုာ်, မ့မ့ၢ်အဆၢဖိ 8 န့ၣ်တဲဒၣ် တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. တၢ်လၤကပီၤအစီၤပၤတဂၤအံၤ မ့ၢ်မတၤလဲၣ်. ယွၤလၢအဂံၢ်ဆူၣ်ဘါဆူၣ်, ဒီးအိၣ်ဒီးတၢ်အစိကမီၤ, ယွၤလၢအအိၣ်ဒီးအစိကမီၤလၢ ဒုးသုးအပူၤလီၤ. လံာ်စီဆှံအဆၢတဆၢအံၤန့ၣ် ကဲထီၣ်တၢ်ဂံၢ်တၢ်ဘါလီၤ. ပဝဲပဆိကမိၣ်လၢ ပသးန့ၣ် မ့ၢ်တၢ်ဟဲနုာ်ဒီးပၢဝဲလၢ်, တဘျီဘျီပှၤတနီၤနီၤပၢတၢ်အသးလီၤ. ကွၢ်ကိၣ်ဝဲအိၣ်ဆိးဒီး ဟီၣ်ခိၣ်ချၢပမံမၤမးလီၤ. ပပာ်တၢ်ဒ်လီၤ. မ့မ့ၢ်ခံဘီတဘီန့ၣ် ပှၤတနီၤနီၤန့ၣ် မၢပှၤဂၤပၢပသူၣ်ပသး, ပသးအိၣ်လၢပှၤတဂၤန့ၣ်အအိၣ်လီၤ. ပပာ်ဂံၢ်ပာ်ဘါဒၣ်အဝဲလီၤ. ပတပာ်ဂံၢ်ပာ်ဘါကစၢ်ယွၤဘၣ်, ပတပာ်ဂံၢ်ပာ်ဘါပနီၢ်ကစၢ်ဘၣ်. မ့မ့ၢ်ပှၤသၢကလုာ်တကလုာ်န့ၣ် မ့ၢ်ဝဲဒၣ် ပှၤတနီၤနီၤန့ၣ် ဒ်ပၢဝဲဒၣ်ကစၢ်ယွၤ, တၢ်သုးမုၢ်ဂီၢ်မုၢ်အကစၢ်ယွၤ, တၢ်လၤကပီၤအကစၢ်ယွၤ, ဒ်သိးအဝဲဘၣ်ဆၣ်အိၣ်ဒီးအတၢ်လၤကပီၤကသ့အီၤ, ဒီးတၢ်လၤကပီၤအစီၤပၤတဂၤန့ၣ် မ့ၢ်မတၤလဲၣ်, ယွၤလၢအဂံၢ်ဆူၣ်ဘါဆူၣ်, တုၤပမၢအဝဲဟဲနုာ်ဒီးပၢပှၤန့ၣ် ဝဲနာ်က့ ပကအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ပကမၤန့ၢ်စ့ၢ်ကီးတၢ်စိတၢ်ကမီၤ, ပကမၤန့ၢ်စ့ၢ်ကီးတၢ်လၤကပီၤလၢတၢ်ဒုးသုးအပူၤ လၢတၢ်န့ၣ်အဃိသတးမ့ၢ်တၢ်အကါဒိၣ်, တနံၤညါအံၤန့ၣ် ပကဘၣ်အိးထီၣ်ဝဲဒၣ်ပပဲတြီ, သးအပဲတြီ, ကိးဘျီဒဲးန့ၣ် ပကးတံာ်လီၤ. တနီၤနီၤဒီး ပလဲၤတၢ်က့ၤတၢ်ဖံးတၢ်မၤတၢ် ပတၢ်တချုးတဒါဘၣ်. တဘျီဘျီဒီး ပထံၣ်ဘၣ်လၢတၢ်အိၣ်သးအဃိသတးဒီး ပညိကွံာ်ဝဲဒၣ် တၢ်လၤကပီၤအစီၤပၤ ပတမၢအဟဲနုာ်အိၣ်လၢပသးအပူၤဘၣ်. လၢတၢ်န့ၣ်အဃိသတးဒီး တနံၤညါအံၤမ့ၢ်ဝဲဒၣ် တၢ်မၤလိဘၣ်ဃးဒီး ထါစံးထီၣ်ပတြၢၤအယုၢ် 24, 24 န့ၣ် အိၣ်ဒၣ်ထဲအဆၢ 10 ဖိလီၤ. ပကဖးအီၤကိးမုၢ်ဂီၢ် မ့ၢ်သ့ဘၣ်နီၤ, ပကဖးဘၣ်ဒၣ် 1 မံးနံး 2 မံးနံး 3 မံးနံးဖိလီၤ. ပဖးဒီး သးစီဆှံကသိၣ်လိဝဲ လၢတၢ်လံာ်စီဆှံအခီပညီအါထီၣ်အါထီၣ်, ဒီးခါဆူညါန့ၣ်ဒီး ပကမၤန့ၢ်စ့ၢ်ကီး တၢ်ဆိၣ်ဂ့ၤဟဲလၢယွၤန့ၣ်လီၤ. ကဲ, ဖဲအံၤလီၤ, ပကသးဝံၣ်ကဒီးတၢ်တယုၢ် ဝံသးစူၤ ဖိမုၣ်ဟဲဒ့နံၤပှၤ ကဲခဲ ယအဆိၣ်ထီၣ်ဆံးအါဟဲသးဝံၣ်တဘၣ်, တနံၤညါအဝဲသ့ၣ်သးဝံၣ်ဒီး သုကနၣ်မုၣ်ကစီတမ့ၢ်ဧါ, ပကသးဝံၣ်ဝဲဒၣ်နီၤ 139 ဟဲလီၤကစၢ်ယွၤဧၢ, ဟဲလီၤကစၢ်ယွၤ 139 လီၤ. တနံၤညါအံၤပသးဝံၣ်ဒၣ် ဟဲလီၤကစၢ်ယွၤဧၢ, ဟဲလီၤကစၢ်ယွၤ. လံာ်သးဝံၣ်တယုၢ်အံၤန့ၣ် ပှၤလၢအကွဲးဝဲဒၣ်အမံၤန့ၣ် anonymous, anonymous အခီပညီလၢပှၤတပာ်ဖျါဝဲဒၣ်အမံၤဘၣ်. ဒီးတၢ်သးဝံၣ်တယုၢ်အံၤန့ၣ် လီၤလီၤဆီဆီလီၤ. ဘၣ်မနုၤဘၣ်ကဲထီၣ်အသးဒ်လဲၣ်န့ၣ် ဟဲလီၤကစၢ်ယွၤ ဘၣ်တဘျီန့ၣ် လၢကီၢ်အဲကလံးန့ၣ် ပှၤစီၤပၤလၢအကဲဝဲဒၣ်စီၤပၤန့ၣ် ပှၤအဲၣ်ဒိးပတြၢၤအီၤ, ပှၤအဲၣ်ဒိးသးဝံၣ်စံးထီၣ်ပတြၢၤအီၤန့ၣ် ပှၤကွဲးဝဲဒၣ် တၢ်သးဝံၣ်တယုၢ်, တၢ်သးဝံၣ်န့ၣ် ကွဲးဒၣ်အမံၤလၢ God Save the King တဒၣ်, တဒၣ် God Save the King. အခီပညီန့ၣ် ဒ်မ့ၢ်ဝဲဒၣ်အ national anthem လီၤ. အဝဲသ့ၣ်အထံကီၢ် အတၢ်သးဝံၣ်စ့ၢ်ကီးလီၤ. ဖဲပှၤမၤထီၣ်နီၣ် 100 မ့ၢ်ဂ့ၤ, ဆၢကတီၢ်ဖဲန့ၣ်န့ၣ်ဒီး ပှၤဘၣ်သးဝံၣ်တၢ်သးဝံၣ်တယုၢ်အံၤ, တၢ်သးဝံၣ်တယုၢ်န့ၣ် မ့ၢ်ဝဲဒၣ် အမံၤဒိၣ် အမံၤဟူသၣ်ဖျါအဃိသတးဒီး ပှၤဘၣ်လၢ British Empire န့ၣ် ပှၤဘၣ်သးဝံၣ်ဒၣ်ကိးဂၤဒဲးလီၤ. ပတုၤလၢဝဲပထံပကီၢ်ဖဲန့ၣ်အခါ ကိၣ်လၢဟဲပၢတၢ် ပှၤဘၣ်သးဝံၣ် God Save the King လီၤ. လၢတၢ်သးဝံၣ်တယုၢ်တုၤလၢလဲၤတတုၤ လဲၤလၢဟီၣ်ခိၣ်ဒီဘ့ၣ် ပှၤသးဝံၣ်ဖဲန့ၣ်အခါန့ၣ် သရၣ်တဂၤန့ၣ် အသးတမံဘၣ်. ပှၤတဖုန့ၣ်အသးတမံ, လီၤဆီဒၣ်တၢ် ပှၤခရံာ်ဖိတဖုန့ၣ် အသးတမံ, ဘၣ်အဃိသတး ပှၤဘၣ်စံးထီၣ်ပတြၢၤဘၣ် ပှၤစီၤပၤတဂၤအံၤလၢ အဝဲမ့ၢ်ဒၣ် ဟီၣ်ခိၣ်စီၤပၤလီၤ. နီၢ်နီၢ်တခီန့ၣ် ပကြၢးစံးထီၣ်ပတြၢၤကစၢ်ယွၤ, လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ် ပတထဲးဂံၢ်ထဲးဘါဘၣ်. အဝဲသ့ၣ်အသးတမံဘၣ်အဃိသတးဒီး အဝဲပှၤတဂၤကွဲးထုးလီၤဝဲဒၣ် အဆူနံၣ်ဒ်သိးသိးလီၤ. ဘၣ်ဆၣ်ကွဲးထုးလီၤဝဲဒၣ်လံာ်မဲာ်ဖျၢၣ်အံၤန့ၣ်မ့ၢ်ဝဲဒၣ် ဟဲလီၤကစၢ်ယွၤဧၢ, Come, thou Almighty King တဒၣ်. တုၤအဝဲကွဲးဝဲတဘျီဒီး ပှၤသ့ၣ်ညါလီၤ ပှၤတဂၤအံၤကွဲးဝဲဒၣ်ဒီး အခီပညီန့ၣ် ကွဲးသဃဲၤဒၣ်ဒီး စီၤပၤအတၢ်သးဝံၣ်အဃိသတးဒီး စီၤပၤအသးတမံ, ပှၤကိးဂၤဒဲးအသးတမံအဃိသတး ပှၤလူၤဖီၣ်အဃိသတး အဝဲဘၣ်ဃ့ၢ်ဒီး ကွဲးထီၣ်ဝဲအမံၤတသ့ဘၣ်. ဘၣ်ဆၣ်လီၢ်ခံပှၤသ့ၣ်ညါ ပှၤတဂၤအမံၤမ့ၢ်ဝဲဒၣ် Charles Wesley လီၤ. တၢ်သးဝံၣ်တယုၢ်န့ၣ် အတၢ်ပာ်ဖျါဝဲဒၣ်လၢ ကစၢ်ယွၤတဂၤအံၤမ့ၢ်ယွၤလၢ အိၣ်ဒီးအလၤကပီၤ အိၣ်ဒီးအစိကမီၤ, အိၣ်ဒီးတၢ်လၢအဟ့ၣ်ပှၤသ့အဃိသတးဒီး မ့ၢ်ဝဲဒၣ်ကဲထီၣ်ဝဲဒၣ် တၢ်ဂံၢ်တၢ်ဘါဖးဒိၣ်လီၤ. တနံၤညါအံၤ 2024 နံၣ်ခါဆူညါ ပကလဲၤပဝဲဒၣ်လီၤ. အိၣ်အံၤတလါဒုးပူၤကွံာ်လံ, အိၣ်အံၤ 11 လါဒံး, ပကလဲၤတၢ်ဒ်လဲၣ်. တနံၤညါအံၤလံာ်စီဆှံလၢယဃုထၢလၢ ပကလဲၤတၢ်ဆူ 2024 နံၣ် ဒ်သိးပကမၤန့ၢ် ကစၢ်ယွၤအတၢ်ဆိၣ်ဂ့ၤတကးဒံးဘၣ် ပကွၢ်အိၣ်မူဒ်လဲၣ်. ဒ် 1 ကရံၣ်သူးအဆၢဒိၣ် 13 အဆၢဖိ 13 တဲဒၣ်, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ်ဒီးတၢ်အဲၣ်တၢ်ကွံ သၢမံၤန့ၣ်အိၣ်ဒၣ်တၢ်လီၤ. လၢတၢ်န့ၣ်အဃိသတးဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤပသး လၢ 2024 နံၣ်န့ၣ် ပကလဲၤတၢ်လၢတၢ်နာ် တမ့ၢ်လၢပထံၣ်တၢ်ဘၣ်, not by sight, walk by faith လီၤ. ပကလဲၤတၢ်လၢတၢ်နာ်, ပကအိၣ်မူလၢတၢ်နာ်ကစၢ်ယွၤ, ဒီးခံမံၤတမံၤန့ၣ် ပကအိၣ်မူလၢတၢ်မုၢ်လၢ်ကစၢ်ယွၤ, ဒီးအကတၢၢ်တမံၤန့ၣ် ပကအိၣ်မူလၢတၢ်အဲၣ်ကစၢ်ယွၤန့ၣ်လီၤ. တနံၤညါအံၤ ပကမၤလိဒၣ်ထဲတၢ်သၢမံၤန့ၣ်လီၤ. အခီၣ်ထံးတမံၤဒုးတဲဝဲဒၣ်လၢ တၢ်နာ်, တၢ်လၢပှၤခရံာ်ဖိ သးသမူတၢ်လဲၤဒုး တၢ်ကါဒိၣ်မ့ၢ်တၢ်နာ်လီၤ. တဘျီဘျီဒီးပဆိကမိၣ်သးလၢ ပနာ်တၢ်လံနီၤ, ဘၣ်ဆၣ် ပတၢ်နာ်လၢကစၢ်ယွၤအဖီခိၣ်န့ၣ် မ့ၢ်တၢ်ကဖီကယုၢ်အဃိသတးဒီး ပဘၣ်မၤအါထီၣ်အါထီၣ်ဒ်သိး စီၤပီလူးတဲသကိး ပဘၣ်ဒိကနၣ်တၢ် တဘျီဘၣ်တဘျီ တဘျီဘၣ်တဘျီဒီး ပကဘၣ်မၤအါထီၣ်ပတၢ်နာ်, မၤအါထီၣ်သုတၢ်နာ်လၢကစၢ်ယွၤ. 2024 တၢ်လဲၤန့ၣ် တမ့ၢ်ဒ်တၢ်အညီဘၣ်, ကမ့ၢ်တၢ်တၤဖးဒိၣ်ဧါ ပတဲတဘၣ်, တၢ်အိၣ်သးခဲဒုး မ့ၢ်ဝဲဒၣ် တၢ်ကိၢ်တၢ်ဂီၤအဆၢကတီၢ်လီၤ. ဒီးပမ့ၢ်ကွၢ်ဆူမဲာ်ညါ ဆူမဲာ်ညါမ့ၢ်တၢ်ကဝံၤဆံးလဲၣ် ပတဲတဘၣ်. လၢတၢ်န့ၣ်အဃိသတး ပကလဲၤတၢ်လၢတၢ်နာ်ကစၢ်ယွၤ ဘၣ်တဘျီန့ၣ် တၢ်လၢကီၢ်အမဲရကၤန့ၣ် တဲဝဲဒၣ် ထံလီၤဆဲးအိၣ်တခါ ပှၤကိးဒၣ် Niagara Falls မ့ၢ်ဝဲဒၣ်ထံလီၤဆဲး ကကနးနးဒီးပှၤကွၢ်ဒီး ဃံဃံလၤလၤလီၤ. ပှၤတဂၤန့ၣ်မ့ၢ်ဝဲဒၣ် ပှၤစကသမားတဂၤန့ၣ် သ့ၣ်ဖျဲးလီၤ. အဝဲန့ၣ် မၤထီၣ်ဝဲဒၣ်ပျံၤတဘိ ခီဝဲဒၣ် Niagara Falls တခါန့ၣ်ဒီး လၢတပၤမၤဝဲအစီၣ် လၢတမၤဝဲအခီၣ်ထံး မၤဝဲဒၣ်ပျံၤ တဘျီဒီးအဝဲ လဲၤကၠိတၢ်ဆၣ်ဝဲ လဲၤယီၢ်ဝဲဒၣ်ပျံၤဖိတဘိလီၤ. လဲၤဝဲဒၣ် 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 လဲၤတုၤလၢဘၣ်ခီ ပှၤလၢအဟဲကွၢ်တၢ် ပှၤစကသမားတဂၤအံၤ ဟုတ်မနေရနီၤ အဝဲပှၤဒဲစုပီၢ်ခီၣ် ပှၤဟ့ၣ်ဂံၢ်ဟ့ၣ်ဘါ ပှၤပတြၢၤအီၤလၢ အဝဲဟဲက့ၤလီၤ. လၢခံတနံၣ် အဝဲမၤထီၣ်အလီၤ မၤထီၣ်ဝဲဒၣ် အကၠိတၢ်တခါန့ၣ် ခီဒၣ်လၢတၢ်ဖးလီၤ နမ့ၢ်လီၤတဲာ်ဒီး နကသံသပှၢ်တၢၢ်လီၤ. ဘၣ်မနုၤလဲၣ် Niagara Falls န့ၣ် မ့ၢ်ဝဲဒၣ် ထံလီၤဆဲးလၢ ထံလီၤဆူလၢဟီၣ်ခိၣ်ချၢအဒိၣ်ကတၢၢ်လီၤ. လၢတၢ်န့ၣ်အဃိသတး နမ့ၢ်လီၤတဲာ်နကသံ ဘၣ်ဆၣ်အပှၤတဂၤန့ၣ်လဲၤ တမ့ၢ်လဲၤယိယိလဲၤဘၣ် မၤတနံၤဒိးအဒီးလၢစဲးဘ့တခါ ဒီးဒိးစဲးဘ့ကညီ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  လဲၤတုၤဘၣ်ခီ ပှၤဟ့ၣ်ဂံၢ်ဟ့ၣ်ဘါ ပှၤဒဲစုပီၢ်ခီၣ် အဝဲကျဲးစၢးမၤဝဲဒၣ် ဒ်သိးအဝဲ ပှၤတဲန့ၣ် ပှၤကသ့ၣ်ညါအါထီၣ် ပှၤကနာ်အီၤ မၤဒီးတနံၣ် အဝဲမၤထီၣ်ဒီးအပျံၤအလီၤ. အကၠိတၢ်တခါန့ၣ် အဝဲယီၢ်လီၤဒၣ်ဃုတထၢၣ် ဃုတထၢၣ်န့ၣ် ဂျုံတထၢၣ်န့ၣ် ဖးဒိၣ်အံၤလီၤ. အဝဲယီၢ်ထီၣ်ဒီးလဲၤကညီကညီကညီ လဲၤဖျိလီၤနၤ ပှၤတဂၤအံၤ ပှၤစဲးနီၤလီၤ လဲၤတခီအဖျိ တခီအဖျိ တခီအဖျိ လၢတၢ်န့ၣ်အဃိသတးဒီး ပှၤနာ်လီၤ ပှၤတဂၤအချိန်မရွေး တၢ်ဆၢကတီၢ်ဆံးဂ့ၤဆံးဂ့ၤတွးတိၢ် အချိန်မရွေးမ့ၢ် လဲၤခီဝဲဒၣ် Niagara Falls လၢကၠိတၢ်ဆၣ်န့ၣ် လဲၤဝဲသ့လီၤ ပှၤနာ်လီၤ. အဝဲသံကွၢ်သုနာ် ယမ့ၢ်လဲၤကဖျိနာ် ကဲ မ့ၢ်တဲသုမ့ၢ်နာ် ဟဲတဂၤ ဝံသးစူၤဟဲထီၣ်တဂၤ ဟဲထီၣ်လၢယပျိၢ် ယကပူနၤဒီးပကလဲၤသကိး မ့ၢ်တၢ်မၤတလဲၤထီၣ် နကွၢ်တၢ်ကပၤဒ်နနာ်ကစီဒီး နကလဲၤဒီး နလဲၤဒီးအဘျီမး အဝဲအခီၣ်မံတပျၢ်မံလီၤတဲာ် နကကဲလီၤ နကကဲလီၤ တၢ်ဟးဂီၤ လၢတၢ်န့ၣ်အဃိသတးဒီး အဝဲမ့ၢ်တၢ်မၤတဲ ဟဲ သုတဲလၢယမ့ၢ်လဲၤဆူန့ၣ် သုနာ်ကစီဒီတမ့ၢ်ဧါ အံၤနာ် ဘၣ်ဆၣ် ယတဲသု မ့ၢ်တဲဟဲဒီးယၤဘၣ် ယကပူသုဘၣ် မ့ၢ်ကယပူဝဲဒၣ် ဂျုံဒီထၢၣ်န့ၣ် လဲၤတုၤလၢန့ၣ်န့ၣ် အ့စ့စ့လီၤ. လၢတၢ်န့ၣ်အဃိသတးဒီး သုမ့ၢ်ဟဲထီၣ်ယဖီခိၣ်န့ၣ် သုဆိကမိၣ်လၢ ယလဲၤစိာ်သုတတုၤဧါ ပဆိကမိၣ်သု နလဲၤစိာ်ဝဲကတုၤစ့ၢ် နနာ်ကစီဒီး ပနာ်န့ၣ် ဘၣ်ဆၣ်ပကတလဲၤပိာ် ဘၣ်မနုၤအခီပညီ ပနာ်ဒ်ပနာ် ပတစဲးဆၢနာ် လၢတုၤလၢပလဲၤကမး ပခီၣ်တပျၢ်စုတပျၢ်လီၤဖီၣ်လၢပကသံလီၤ. ပှၤတဟဲလၢတၢ်န့ၣ်အဃိသတးဒီး တၢ်လၢတၢ်နာ်တခါအံၤန့ၣ် အိၣ်ဝဲဒၣ်အပတီၢ်ပတီၢ်ပတီၢ်, ပှၤနာ်ကစၢ်ယွၤတနီၤနီၤနာ်လဲကိးနီၤ, တနီၤနီၤနာ်တစဲးတမှဲၤ, လၢတၢ်န့ၣ်အဃိသတး ဒ်သိးတၢ်နာ်ကအါထီၣ်အဂီၢ်န့ၣ် ပဘၣ်အိၣ်ဒီးတၢ်မၤ, တၢ်မၤ, ပဘၣ်မၤဒ်လဲၣ်, ပဘၣ်အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါ တဘျီဘၣ်တဘျီ, ကဲထီၣ်ဝဲဒၣ် အါထီၣ်တစဲးတစဲးတစဲးဒီးတၢ်နာ်ကလၢပှဲၤ, တၢ် 2024 ပနာ်လၢကစၢ်ယွၤကဆှၢပှၤလီၤ. ပနာ်ကစၢ်ယွၤ, ပဘၣ်နာ်လၢကစၢ်ယွၤကဆှၢပှၤ, ထဲန့ၣ်ဘၣ်ဒီးပကလဲၤ, ပနာ်လၢကစၢ်ယွၤကဆိၣ်ဂ့ၤပှၤလီၤ. ပနာ်လၢကစၢ်ယွၤကသူၣ်ဒဲဝးတရံးပှၤလီၤ. ပနာ်လၢကစၢ်ယွၤကမၤပျူၤဖျဲးပှၤလၢတၢ်အၢတၢ်သီခဲလၢာ်, လၢပာ်လီၤသုသးဒူဒူလၢကစၢ်ယွၤ ကမၤစၢၤပှၤကစီဒီ, ယွၤတဂၤအံၤ မ့ၢ်ယွၤလၢအမၤပူၤဖျဲးပှၤ, ယွၤလၢအဒုးအီၣ်ဒုးအီပှၤ, ယွၤလၢအထံၣ်ပှၤလီၤ. ပကွၢ်လၢ လံာ်စီဆှံပူၤ ပထံၣ်ဘၣ်လၢ နီၢ်ကၤနးဘၣ်ဆၣ် အဝဲအိၣ်လၢပှၢ်မုၢ်ကနၢဘၣ်ဆၣ် ကစၢ်ယွၤထံၣ်အီၤ, လၢတၢ်န့ၣ်အဃိသတးတဲဝဲဒၣ် the God, the Lord who see me လီၤ. တနံၤညါအံၤန့ၣ် အိၣ်ဒီးတၢ်နာ်, ဖိသၣ်တဂၤန့ၣ် အဝဲအိၣ်လၢ တၢ်န့ၣ် ပဲတြီဖီခိၣ်ဒီး အပၢ်န့ၣ်အတၢ်ထံၣ်အီၤဒီးအတၢ်တဲဒၣ်ဒ် ဖိခွါဟဲဆူယအိၣ်, အဝဲကွၢ်လီၤဒီး နကဟဲဆူနအိၣ်ဒီး နကစံၣ်လီၤတၢ်ကပိာ်ကပၤလၢ တၢ်ဖးထီဟဲလီၤတဘူၣ်. ဘၣ်ဆၣ် အပၢ်တဲအီၤ ကွၢ်ယၤထံထံလီၤ, ကွၢ်ယၤထံထံလီၤ. နမ့ၢ်ကွၢ်ယၤထံထံဒီး နမ့ၢ်ဟဲန့ၣ် ယကဖီၣ်နၤ. အဝဲလၢ နာ်ဝဲအပၢ်အဃိသတး အိၣ်လၢ ပဲတြီပတ့ဖီခိၣ် စံၣ်လီၤလၢတၢ်ဖးလၢ်န့ၣ် စံၣ်ဝဲဘူၣ်, အပၢ်န့ၣ်ဖီၣ်ဃုာ်အီၤဒီး အဝဲတဘၣ်ဒိဘၣ်ထံးဘၣ်. တၢ်နာ်တဂၤ, ပကစံၣ်လီၤဒ်န့ၣ်အဂီၢ်န့ၣ် တမ့ၢ်တၢ်ညီဘၣ်. ပမ့ၢ်တနာ်ဝဲဒၣ်ကစၢ်ယွၤလီၤတံၢ်လီၤဆဲးန့ၣ် ပတၢ်နာ်မ့ၢ်အိၣ်ဒၣ်ကဖီကယူာ်န့ၣ် ပလဲၤတၢ်လၢ 2024 ပကအိၣ်ဒီးတၢ်သးဒ့ဒီလီၤ. ပကအိၣ်ဒီးတၢ်သူၣ်ဖှံသးဖှံလီၤ. ပကအိၣ်ဒီးတၢ်ကီတၢ်ခဲစ့ၢ်ကီးလီၤ. ဖဲအပူၤကွံာ်န့ၣ် ပဝဲပသဝီန့ၣ် ပှၤဟဲဖီၣ်တၢ်နၤ, ပှၤဟဲဖီၣ်တၢ်ဘၣ်ဒီး ပှၤဃ့ၢ်မှံဟး ယတခွါမုၣ်တဂၤန့ၣ် အဝဲန့ၣ် လၢညါန့ၣ် အိၣ်ဆူၣ်အိၣ်ချ့ကစီဒီ တဘျီဒီး အခဲအိၣ်ဒီး နှလုံးရောဂါ ယတဲအံၤ နၤဒၣ်နအိၣ်ဆူၣ်အိၣ်ချ့ဒၣ်ထီဘိ ခဲဘၣ်မနုၤဘၣ်အိၣ်ဒီး နှလုံးရောဂါ လဲၣ်. တမ့ၢ်အဖိခွါအိၣ်ခံဂၤဘၣ်လၢပှၤကဟဲခံန့ၣ် အဖိခွါဒီးပှၤကလဲၤစိာ်အဖိခွါအဃိသတး အဝဲသူၣ်ကိၢ်သးဝီ နီၢ်နီၢ်အဖိခွါအိၣ်ဒၣ်လၢနစံၣ်ပျီပူၤလီၤ. နတဟဲထီၣ်ဘၣ်. ဘၣ်ဆၣ်အဝဲကိၢ်လီၤ လၢတၢ်ကိၢ်တၢ်ဂီၤအဃိသတးဒီး သးတမံဘၣ်ဒီး မံတန့ၢ်အီၣ်တန့ၢ်ဘၣ်ဒီး ဃဲၤလီၤဃဲၤလီၤ ဒိးန့ၢ်ဘၣ်တၢ်ဆါ လၢတၢ်န့ၣ်အဃိသတးဒီး ဒ်သိးတနံၤညါအံၤ ပတၢ်မၤလိသ့ၣ်တဖၣ် တဲပှၤတၢ်ကစီၣ်သ့ၣ်တဖၣ် ပကအိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤ ဘၣ်မနုၤလဲၣ် ကစၢ်ယွၤန့ၣ်မ့ၢ်တၢ်ခဲလၢာ်လီၤ. ယွၤမ့ၢ်တၢ်ခဲလၢာ်လီၤ. ကစၢ်ယွၤအတၢ်ခဲလၢာ်အဃိသတးဒီး ပကပာ်လီၤပတၢ်နာ်ဂၢၢ်ဂၢၢ်ကျၢၤလၢကစၢ်ယွၤအပူၤ တနံၤညါ 2024 မ့တမ့ၢ်ဘၣ်ဆၣ် နံၣ်လၢအဘီၣ်အညီ မ့တမ့ၢ်ဘၣ်ဆၣ် နံၣ်လၢ မ့မ့ၢ်ဒၣ်ဝဲအကီခဲဘၣ်ဆၣ် ပကအိၣ်ဒီးတၢ်စူၢ်တၢ်နာ်ကစၢ်ယွၤလၢ ယွၤကဆှၢပှၤ, ယွၤကဆှၢနၤ, ယွၤကဆှၢစ့ၢ်ကီးယၤန့ၣ် မ့ၢ်ဝဲဒၣ် ပတၢ်တိာ်လီၤ. ဒီးခံမံၤတမံၤအံၤန့ၣ် တဲဝဲဒၣ် ပကလဲၤတၢ်လၢတၢ်မုၢ်လၢ်, တဘျီဘျီဒီး ပတၢ်မုၢ်လၢ်တခါ လီၤတဲာ်အိၣ်လီၤ. တၢ်မုၢ်လၢ်မ့ၢ်တအိၣ်ဒီး ပအိၣ်မူတသ့စ့ၢ်ကီးဘၣ်. တၢ်လၢတၢ်မုၢ်လၢ်တခါအံၤမ့ၢ်တၢ်အကါဒိၣ်လီၤ. ပကမုၢ်လၢ်တၢ်လၢကစၢ်ယွၤလီၤ. ပကမုၢ်လၢ်တၢ်လၢကစၢ်ယွၤလီၤ. ခ့ခါတၢ်အိၣ်သးမ့ၢ်ကီခဲဘၣ်ဆၣ် ပကမုၢ်လၢ်တၢ်လၢကစၢ်ယွၤဒီး ပကလဲၤတၢ်လီၤ. ပကလဲၤတၢ်လီၤ. ပမ့ၢ်အိၣ်ဒီးတၢ်မုၢ်လၢ်အလၢအပှဲၤမးဒီး တၢ် 2024 ပကလဲၤခီဖျိဘၣ်ပဝဲ လၢယွၤအဘျုးအဖှိၣ် ဒီးပကန့ၢ်ဘၣ်စ့ၢ်ကီးကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. ဘၣ်တဘျီန့ၣ် ပလဲၤဆူ လွဲၢ်ကီၢ်, ဖဲန့ၣ်အခါန့ၣ် ပလဲၤလွဲၢ်ကီၢ်အခါန့ၣ် တၢ်လၢလွဲၢ်ကီၢ်န့ၣ် မ့ၢ်ဝဲဒၣ် telephone ပှၤဆါပၢၢ်လီၤအခၣ်စး, ပၢၢ်လီၤအခၣ်စးတဘျီဒီး ပှၤတဂၤန့ၣ်တဲယၤဒ် အဖုန့ၣ်ဟဲတုၤအဘၣ်လီၤ. ယအဲၣ်ဒိးဒီး မၤထီၣ်ဝဲဒၣ် ကျးတဖျၢၣ် ဘၣ်ဃးဒီး telephone လီၤ. ဖဲန့ၣ်အခါန့ၣ် smartphone တအိၣ်ဒံးဘၣ်, အိၣ်ဒၣ်ထဲန့ၣ် keypad လီၤ. အိၣ်ဒၣ်ထဲ keypad ဒီး နကွၢ်ဒီးပှၤလၢတထံၣ်ပူၤ phone အိၣ်အါကံ, နကွၢ်ဒ်သိးအမိၢ်ကဲသးလီၤ, အိၣ်တနီၤနီၤသူသူတနီၤနီၤဝါဝါဒီး အဝဲပာ်လီၤဝဲဒီး အဝဲတဲယၤဒ် ဘါထုကဖၣ်တၢ်လၢယဂီၢ်, ဒ်သိးယ telephone ကလၢာ်ချ့ချ့အဂီၢ်န့ၣ် ဝံသးစူၤဘါထုကဖၣ်တၢ်ဒီး ဝဲန့ၣ်ကအီလီၤဝဲ အကျးခဲမုၢ်ဆ့ၣ် တနံၤညါအံၤဒီး ဝဲန့ၣ်ပဘါထုကဖၣ် ကစၢ်ယွၤဧၢ ဝံသးစူၤမၤစၢၤဘၣ် ဆိုင်တဖျၢၣ်အံၤ ဒ်သိးအတၢ်ကလၢာ်ချ့ချ့လီၤ. ပဟဲက့ၤဒီးပမံဒီးမုၢ်နၤခီဒၣ် ပနၢ်ဟူဘၣ်တၢ်ကစီၣ် ဆိုင်ဝဲန့ၣ် တၢ်ဘျၣ်ဟဲဖးဝီလၢာ်ခဲလၢာ်ခဲဆ့ ဒ်ဝဲဒၣ် အဝဲန့ၣ်က့ၤဟီၣ်သံယဲၢ်သံလီၤ. တဲဒၣ်ဒ် နဘါထုကဖၣ်တၢ်ဒ်လဲၣ်. ဘၣ်မနုၤအဃိလဲၣ်, အခဲအံၤ ယ telephone တအိၣ်လၢၤနီတဖျၢၣ်လၢၤဘၣ်. ခဲမုၢ်ဆ့ၣ်မး ယကအီလီၤဆိုင် လၢတဟါညါဒ်အလၢာ်အံၤ, ဒ်တဲ ယလဲၤဘါဃးဒ်လဲၣ်. အဝဲတဲနဘါဒ်သိးယ telephone ကလၢာ်ချ့ချ့မး, ဒီးနတဲယၤဒ်န့ၣ်တမ့ၢ်, ဒီးယတဲဒ်န့ၣ်အီၤလီၤ. နီၢ်နီၢ်တခီ ဒ်သိးကဆါလၢာ်ချ့ချ့ဝီၤ ယကဘၣ်ဘါဒ် ယတၢ်ဆါတဖျၢၣ်အိၣ်တ့ၢ်ဒီး လၢာ်ချ့ချ့တၢ်ဘျၣ် ယသးတမုာ်ဘၣ်နီၤ, ပှၤဟ့ၣ်ပှၤတၢ်မၤဘူၣ်လၢ ပကဘၣ်က့ၤဟ့ၣ်အီၤဒ်လဲၣ်, ကွၢ်အါနၢ်ပၢ်နၢ်မနုၤညါ, ဘၣ်ဆၣ်အဝဲဒၣ်အမဲာ်သးတမုာ် ကွၢ်ထီၣ်ယၤတဲဒ် အခဲပကမၤဒ်လဲၣ်. ယတဲအီၤ လဲၤဆူပလံးအိၣ်မး, လဲၤတဲပလံးဒီး ပလံးကချုးနၤဒီး အဝဲ ပလံးန့ၣ်တအိၣ်နၤ, ပလံးန့ၣ်ဃုတဘၣ်, ပလံးန့ၣ် ကဃ့ၢ်ဝ့ၤဝီၤတဲတဘၣ်. လၢတၢ်န့ၣ်အဃိသတးဒီး အိၣ်တ့ၢ်ဒၣ်ကျဲတဘိလီၤ. အဝဲက့ၤသိၣ်လိယၤ အိၣ်ကျဲမလဲၣ်, ဘါထုကဖၣ်တၢ်ဒ်ဒီး ယကက့ၤမၤန့ၢ်, ကလဲၤန့ၢ်ဧါ, တၢ်ဘျၣ်ဃုာ်န့ၣ် တၢ်ခဲလၢာ်ခဲဆ့န့ၣ် နက့ၤမၤန့ၢ်တၢ်မုၢ်လၢ်အအိၣ်ဧါ. ယဲတမုၢ်လၢ်နီတစဲး, အဝဲန့ၣ်မုၢ်လၢ်ဝဲဒၣ်, မုၢ်လၢ်ဝဲဒၣ်. လၢတၢ်န့ၣ်အဃိသတးမ့ၢ်တၢ်မၤလိစ့ၢ်ကီးလီၤ. အဝဲန့ၣ်မုၢ်လၢ် မ့ၢ်ယဘါထုကဖၣ်, ယတဲ ဘၣ်ဘါဒ်လဲၣ်, ဘါဒ်သိးယကက့ၤမၤန့ၢ် ခဲလၢာ်ခဲဆ့ ကဘၣ်လၢပှဲၤဒၣ် တဘၣ်ယိၣ်နီတဖျၢၣ်ဘၣ်, ဘါဒ်န့ၣ်ဒၣ်. အဝဲသိၣ်လိယၤဒီး ယဘၣ်ဘါအီၤလီၤ. တၢ်နဟံးဃာ်ပှၤတၢ်မၤဘူၣ်ဒီး နမ့ၢ်တဘါအီၤဒီး နဘၣ်ဘါ, တဲ ဘါထုကဖၣ်တၢ်ဒ်သိး ယကမၤန့ၢ်က့ၤ, နဘၣ်ဘါထုကဖၣ်တၢ်. တသီတန့ၢ်, အဝဲဟဲ ယတဲအီၤ နတၢ်န့ၢ်ယၤ, တန့ၢ်ဒ်အိၣ်ဒီး ဘါဂၤဒီး, အဝဲဒ်မုၢ်လၢ်တၢ် ယဲတမုၢ်လၢ်လၢၤ, တၢ်မၤနတၢ်မုၢ်လၢ်တအိၣ် နဘါတၢ်န့ၣ်က့ နသးတပာ်, အဝဲဘၣ်ဆၣ် ယအါနၢ်အဃိသတး ယဘၣ်ဘါ, ခံသီ တဟး တဲပၢၢ်လီၤ, သၢသီဒၣ် အဝဲ ဟဲတဲ နကက့ၤဆံး, ခဲမုၢ်ဆ့ၣ်ယကက့ၤလီၤ, ယကက့ၤလီၤ, နတဘါပတုာ်လၢယတၢ်န့ၢ်, ယတဲ နတၢ်ကဘၣ်န့ၢ်လၢ အဝဲတဲန့ၢ်, ကဘၣ်န့ၢ်, ကစၢ်ယွၤန့ၣ် ဟံးန့ၢ်တၢ်သ့န့ၣ် ကက့ၤဟ့ၣ်ဘၣ်ကသ့ကစိဒီး, တဲဝဲဒ်န့ၣ်ဒီး ပမၤတဘၣ်ဘၣ်ဘါ, ယမဲာ်သးညၣ်လံ တုၤမုၢ်ဝါထီၣ် နၢ်ဟူက့ၤတၢ်ကစီၣ်နၤဧၢ, နၢ်ဟူက့ၤတၢ်ကစီၣ်ဒီး အဝဲအ telephone ခဲလၢာ်က့ၤမၤန့ၢ်ဝဲ. ပှၤတဂၤအံၤလၢတၢ်န့ၣ် တၢ်တမုၢ်လၢ်အပူၤ တၢ်မုၢ်လၢ်တအိၣ်အပူၤန့ၣ် မုၢ်လၢ်တၢ်, မ့ၢ်တၢ်ကမၢကမၣ်လၢယဂီၢ်တကဲထီၣ်တၢ်မၤလိ, အဝဲလဲၤ လၢအသးသူၣ်တမုာ်သးတမုာ်အပူၤန့ၣ် က့ၤဆူအရပ်ကွက်ဖိန့ၣ် ဖဲအရပ်ကွက်န့ၣ် ထံၣ်ဝဲဒၣ်ပှၤကယၤဖိဒ်န့ၣ် ပာ်လီၤဒီးလိာ်ကွဲဒၣ်မီကဲသး, ပှၤဒိလိာ်ကွဲမီကဲသးဒီး ပှၤလၢအဒိဘၣ်ဒီးဟံးန့ၢ်, လဲၤကွၢ်ဝဲတမ့ၢ်မီကဲသးန့ၣ် အိၣ်အ telephone ခဲလၢာ်ကဆှီ ပှၤဖိသၣ်ဒီးန့ၣ် ပှၤကယၤဖိဒီး ဖဲန့ၣ်အခါ ဒ်သိးယၤအီပီတထံၣ်ဘူး telephone ဘၣ်မး, လဲၤဟံးအတၢ်ဆိသးမီကဲသးဒီး လဲၤဟံးတၢ်လၢပှၤဆဲးဒီး ပာ်လီၤတဖျၢၣ်ဖျၢၣ်ဒီး ဒိလိာ်ကွဲလိာ်သး, ဒိဝဲဒၣ်နဒိယဒိန့ၣ်, ဒီးဟဲတၢ်ဒ်န့ၣ်လဲၤမၤန့ၢ်ဖျဲး, ပှၤဟံးတဖျၢၣ်န့ၣ်မး အီလီၤဃာ်တြဲၤဘၣ်, အနီၢ်ကီၢ်န့ၣ် တၢ်တနံၤန့ၣ် အဝဲန့ၣ်ဘါယွၤကတဲမ့ၢ် သးပနီၣ်ကးတံာ်အတြဲၤဒီးဟးဝဲအဃိသတးဒီး ပှၤဟဲဟံးအတၢ်, ပှၤဖိသၣ်ဒီးတမ့ၢ်လၢဟဲဃုာ်တၢ်ဘၣ် ထံၣ်ဝဲတၢ်တခါဆိသးမီကဲသး ဟဲထုးလီၤတဖျၢၣ်တဖျၢၣ်တဖျၢၣ်ဒီး ပာ်လီၤလၢကျဲဒီးဒိလိာ်ကွဲဒီး ဖဲအန့ၣ်ဒီး ဟ့ၣ်အဝဲဟ့ၣ်ယတၢ်ယတၢ်တၢ်, ဖိသၣ်ဒီးန့ၣ် ကမၢကမၣ်ဒီး ဖိသၣ်ဒီးဃ့ၢ်န့ၣ်, ဃ့ၢ်တဘျီဒီး အဝဲထဲက့ၤဝဲတၢ်အဖျၢၣ် 200 တယီၣ်နီတဖျၢၣ် ဘၣ်ဆၣ်တဖျၢၣ်မးတဂ့ၤလၢၤ နမၤဒ်သိးဒိ အဝဲဟဲတဲယၤ အဖိဘယ်လိုဆုတောင်းတာလဲ, ယတဲဘၣ်မလဲၣ်, အခုပြန်ရပြီ, အိုး ကျေးဇူးတော်ပဲ, ယတဲတၢ်ယွၤအဘျုးအဖှိၣ်လီၤ, ဘုရားသခင်ကောင်းလိုက်တာ, မကောင်းဘူး, ဘၣ်မလဲၣ်မကောင်းလဲၣ်, သ့ၣ်ဖးခဲလၢာ်ယဲတဲဒၣ်, န့ၣ်န့ၣ် အဖိဆုတောင်းတော့ နဘၣ်ဘါထုကဖၣ် အကုန်လုံး အကောင်းတိုင်းပြန်ရပါစေ, ကစၢ်ယွၤဒၣ်လဲာ်ပာ်ကးအီၤ, မၤတဘၣ်တၢ်တခါ, ပဘၣ်မၤတၢ်တိတိကျကျလီၤ. ဘၣ်ဆၣ်တၢ်မၤလိအဒိၣ်တခါလၢ တၢ်လၢတၢ်တမုၢ်လၢ်အပူၤန့ၣ် အဝဲမုၢ်လၢ်ဝဲ ဒ်သိးကက့ၤမၤန့ၢ်ယၤ, မ့မ့ၢ်ယၤဒ်ပလဲၤဆှီလံ, ပမၤတကဲလၢၤဘၣ်, ကအိၣ်ဒၣ်ဝဲ ပကမၤဒ်ဒီး ပကပျၢ်စုပျၢ်ခီၣ် အဝဲတမ့ၢ်ဘၣ်, တုၤအက့ၤမၤန့ၢ်, ဘါထုကဖၣ်လီၤ. မ်လိၣ်လၢယၤဟီ, လိၣ်လၢယၤ ယကဘၣ်ဘါထုကဖၣ်လၢ က့ၤမၤန့ၢ်ခဲလၢာ်လၢအဂ့ၤတမ့ၢ်, တၢ်န့ၣ်ဒ်န့ၣ်န့ၣ်လၢအသ့ၣ်ဖး ဘၣ်ဆၣ်ကဲထီၣ်ပသ့ၣ်နီၣ် တၢ်လဲၤခီဖျိဒီး တၢ်မၤလိလၢကဘီဖးဒိၣ်တခါလီၤ. ဒီးလၢခံတမံၤန့ၣ် တဲဝဲဒၣ်လၢတၢ်အဲၣ်တၢ်ကွံတၢ်, တၢ်လၢတၢ်အဲၣ်တၢ်ကွံဒ်မ့ၢ်တၢ်အကါဒိၣ်တခါလီၤ. ပကအဲၣ်ကစၢ်ယွၤလီၤ. နအဲၣ်ကစၢ်ယွၤလီၤ. ပကလဲၤတၢ်လၢတၢ်အဲၣ်ကစၢ်ယွၤ ဖဲအပူၤကွံာ်ပလဲၤဆူဃိာ်လိာ်တၢ်အိၣ်ဖှိၣ် ယထံၣ်ဘၣ် မူဘၣ် 10 ဂၤ, ပှၤမူဘၣ် 10 ဂၤန့ၣ် တဂၤန့ၣ်သရၣ်အၢဖၣ်ဖိဝ့ၢ်အမါ, အဝဲတဂၤန့ၣ်မ့ၢ်ဝဲဒၣ်သရၣ်မုၣ်မၠါမၠါဖီအမိၢ်, ပှၤခံဂၤအသးပှၢ်အံၤဘၣ်, အသးပှၢ်ဒီး ကနီၣ်ကရဲၣ် ဆ့ၣ်နီၤ ဒီးမ့ၢ်ဝဲတၢ်အိၣ်ဖှိၣ်မုၢ်နံၤအဃိသတးဒီး ပှၤမၤလၤကပီၤ အဝဲသ့ၣ်မ့ၢ်ပှၤစဲးစ့စရီတၢ်အိၣ်ဖှိၣ် မၤတၢ်တဘျုးနံၤ, ဒီးနကွၢ်ဒီးကနီၣ်ကရဲၣ်, ဒီးပှၤတဲအီၤကဲ ခဲအံၤန့ၣ် သုသးတဲဧါ, သုအဲၣ်ဒိးတဲမနုၤဒ်လဲၣ်, အဝဲသ့ၣ်တဲဒၣ်ဒီး အုၣ်အသးမ့ၢ်နီၤ, ယၤန့ၣ် ယသးအိၣ် 80 လံ, ယမ့ၢ်သရၣ်မုၣ်မၠါမၠါဖီအမိၢ်လီၤ. တၢ်အိၣ်ဖှိၣ်အမုၢ်နံၤတုၤလံ ယကဟဲက့ၤဆူယသဝီအဂီၢ်န့ၣ် ပှၤတြီယၤကိးဂၤဒဲးလီၤ. ပှၤဟဲဆှၢယၤတချုးဘၣ်အဃိသတး ပှၤတြီယၤလီၤ. နတြီယၤ ယတြီ, ဒ်သိးပှၤတအဲၣ်ဒိးလၢယဟဲက့ၤဘၣ်. ဘၣ်မနုၤလဲၣ် တၢ်အိၣ်ဆူၣ်အိၣ်ချ့အီၤတဂ့ၤဧိၤ, ဃ့အီၤဃ့တဘျီဒီး မံဘၣ်တဲန့ၣ် နကွၢ်လၢအဆံးတပျ့ၤလၢၤဘၣ်. ဘၣ်ဆၣ် အဝဲဂုာ်လီၤဟဲက့ၤ, အဲၣ်ဒိးဟဲက့ၤ တုၤလၢအဆၢကတီၢ်ဘၣ်ဟဲက့ၤလီၤ. ဟဲက့ၤလၢအတၢ်အိၣ်ဖှိၣ်လီၤ. အဲၣ်ဘၣ်တၢ်အိၣ်ဖှိၣ်, တဲတၢ်အိၣ်ဖှိၣ်ဝဲန့ၣ် မ့ၢ်ဒၣ်ယမိၢ်တၢ်အိၣ်ဖှိၣ်လီၤ. ပှၤတဂၤအဲၣ်တၢ်အိၣ်ဖှိၣ် ပတုၤလၢ အဖိဝၤ ဖိလံၤကိးဂၤဒဲးအတၢ်တြီဘၣ်ဆၣ်လၢ အကၠိသးဟဲက့ၤဒၣ်အတၢ်လီၤ. ဟဲက့ၤပတုၤ မ့မ့ၢ်အဝဲတဂၤတဲအါဒီး တဲဝဲဒ်လဲၣ်စ့ၢ် တၢ်အိၣ်ဖှိၣ်တဖုအံၤန့ၣ် မ့ၢ်ဝဲဒၣ်ယဘျၢထံအဖံလီၤ, ယမိၢ်တၢ်အိၣ်ဖှိၣ်လီၤ. အဝဲမ့ၢ်စ့ၢ်ကီးသရၣ်မုၣ်ဖးဒိၣ် လၢခံန့ၣ် တုၤလၢအဝဲ ဘၣ်ထီၣ်ပှၢ်ခါန့ၣ် လဲၤထီၣ်ပှၢ်လၢသရၣ်အၢဖၣ်ဖိဝ့ၢ် မ့ၢ်ဝဲဒၣ်ပှၤတၢ်အိၣ်ဖှိၣ်သရၣ်လၢ ပသံၣ် လၢတၢ်န့ၣ်အဃိ အသရၣ် အဝဲသ့ၣ် တၢ်တဲအီၤ တၢ်လၢတၢ်အိၣ်ဖှိၣ်သရၣ်န့ၣ် အမါန့ၣ်ကဘၣ်ဟဲပာ်အမံၤမး, လၢတၢ်န့ၣ်အဃိသတး အဝဲ ကဘၣ်ဟဲန့ၣ်တဟဲနၤ, တလဲၤဧိၤ လၢခံန့ၣ် ထဲအဃ့ကညးဃ့ညါဒီး ပှၤဘၣ်နၢ်ပၢၢ်အီၤဒီး အဝဲ တပျီဘၣ်ဝဲအမံၤ, ဒ်သိးကဘၣ်ပျီဝဲအမံၤအဂီၢ်န့ၣ် အဝဲပျံၤဝဲလၢကိာ်နၤ, ပျံၤဝဲမးပျံၤဝဲလီၤ. ဘၣ်မနုၤလဲၣ်, တအဲၣ်ဒိးပာ်တ့ၢ်ဝဲအတၢ်အိၣ်ဖှိၣ်ဘၣ်. အဝဲအဲၣ်တၢ်အိၣ်ဖှိၣ်နၤ, အခဲသးပှၢ်အံၤ ကနီၣ်ကရဲၣ်ဘၣ်ဆၣ် အဝဲနာ်က့ဟဲ လၢတၢ်န့ၣ်အဃိသတး ပထံၣ်ဒီးကဲထီၣ်တၢ်မၤလိ ပှၤတဂၤအဲၣ်တၢ်အိၣ်ဖှိၣ်, ပှၤခံဂၤအဲၣ်တၢ်အိၣ်ဖှိၣ်ခါလီၤတူာ်လီၤတီၤလီၤ. အိၣ်လၢမံတူာ်ပှၢ်တီၤအဆၢကတီၢ်အံၤ ဘၣ်ဆၣ် ဂုာ်ကျဲးစၢးဒီးဟဲလီၤ. အဝဲတဂၤဘၣ်ဆၣ် ပတုၤလၢ ကဘၣ်ကဲထီၣ် သရၣ်မုၣ်ဖးဒိၣ်န့ၣ် ပာ်တ့ၢ်ဝဲ အဲၣ်ဒိးဟဲက့ၤဒၣ်ဆူအတၢ်အိၣ်ဖှိၣ်, လၢတၢ်န့ၣ်အဃိသတး ကဲထီၣ်တၢ်မၤလိဖးဒိၣ်လီၤ. တၢ်အဲၣ်တၢ်အိၣ်ဖှိၣ် ကဲထီၣ်ဝဲဒၣ် ပထံၣ်ဘၣ်လၢ အဝဲသ့ၣ်သ့ၣ်တဖၣ်န့ၣ် အိၣ်ဒီးတၢ်အဲၣ်လၢလၢပှဲၤပှဲၤ, တဘျီတဘျီဒီး တၢ်လၢတၢ်အဲၣ်တခါအံၤန့ၣ် ပှၤကလုာ်ဒီးတကလုာ် ပှၤကညီဒီးတဂၤဒီးတဂၤ တၢ်အဲၣ်တၢ်ကွံ ပပာ်ဖျါမးတဒ်သိးဘၣ်. မ့မ့ၢ်ကစၢ်ယွၤ ပကအဲၣ်အီၤဒ်လဲၣ်. တနံၤညါအံၤ ပကလဲၤတၢ်လၢတၢ်အဲၣ်ကစၢ်ယွၤ ဆၢမုၢ်လၢ်ဆ့ယိၤ လၢညါအိၣ်ဝဲဒၣ်လၢ အလိၤ, လၢအလိၤန့ၣ် တၢ်ပှၤတဲဒၣ်တၢ်လၢ ဆ့ယိၤတခါအံၤန့ၣ် မ့ၢ်ဝဲအမံၤဟူသၣ်ဖျါလၢ အဲၣ်တၢ်, အဲၣ်တၢ်. ပှၤလၢအလဲၤကူစါယါဘျးအသးန့ၣ် ထံၣ်ဘၣ်ဝဲဒၣ် ကသံၣ်သရၣ်သ့ၣ်သရၣ် သရၣ်မုၣ်သ့ၣ်တဖၣ်အတၢ်အဲၣ်, ပလၢၢ်ဘၣ်ဝဲတၢ်အဲၣ်, ကစၢ်ယွၤအတၢ်အဲၣ်အဃိသတး ကဲထီၣ်တၢ်ဆီတလဲအါမးလီၤ. ဖဲန့ၣ်အခါန့ၣ် နစ့တအိၣ်မနုၤမတၤလၢပှၤလဲၤ နလဲၤလၢသ့ဂီၤလီၤ. ဘၣ်တဘျီန့ၣ် သရၣ်မုၣ်ဖိတဂၤန့ၣ် အဝဲအုၣ်အသးဒ်အံၤ, အဝဲန့ၣ်လၢအမ့ၢ်ပှၤထံတၢ်စွ့လီၤ, အိၣ်လၢလာ်ခီလီၤ. ဖဲအဖိသၣ်ခါန့ၣ် တဒၣ် အဝဲသ့ၣ် အိၣ်ဒီးအမိၢ်ပၢ်ဘၣ်ဆၣ်မ့ၢ်ဝဲဒၣ်လၢထံကီၢ်တၢ်တမုာ်တခုၣ်ဘၣ် တၢ်အ့ၣ်လိာ်သးအခါန့ၣ် တမျၢ်တဂၤဟဲ, ဟဲတဘျီဒီးအတၢ်မၤသံဝဲဒၣ်အမိၢ်အပၢ်, ဒီးဟံးန့ၢ်တၢ်စုလီၢ်ခီၣ်ခိၣ်ခဲလၢာ်ဒီးက့ၤ. ဖဲန့ၣ်အခါန့ၣ် အဝဲအိၣ်အဆံးဖိလီၤ. အိၣ်အဆံး တမျၢ်န့ၣ် ကွၢ်ဝဲထံၣ်ဝဲဖိသၣ်တဂၤအံၤ ဘၣ်ဆၣ် တမၤသံဝဲ, မၤသံတချုး လၢန့ၣ်န့ၣ် ပှၤဟဲကဝီၤဒီး အဝဲန့ၣ်ဘၣ်ဃ့ၢ်ဒီး ပာ်တ့ၢ်ဝဲ, ဘၣ်ဆၣ်အဝဲကွၢ်ဝဲဒၣ်ဖိသၣ်တဂၤအံၤသ့ၣ်ညါဝဲ, ဖိသၣ်တဂၤအံၤဘၣ်ဆၣ်ကွၢ်ဝဲ တမျၢ်တဂၤအံၤသ့ၣ်ညါဝဲ, ပှၤလၢအမၤသံအမိၢ်အပၢ်န့ၣ် အက့ၢ်အဂီၤဒ်လဲၣ်ဒ်လဲၣ်သ့ၣ်ညါဝဲ, အိၣ်ဃုာ်ဒီးအတဲတူမနုၤမနုၤသ့ၣ်ညါဝဲဒီးတိၢ်နီၣ်ဝဲ တုၤလၢအဝဲဒိၣ်ထီၣ်ဒိၣ်ထီၣ်ဒီးကဲထီၣ်ဝဲဒၣ် nurse တဂၤလၢ ဆါန့ၣ်ဆ့ယိၤလီၤ. တုၤအကဲထီၣ်လၢ nurse လၢဆါန့ၣ်ဆ့ယိၤတဘျီ အဝဲကွၢ်တၢ်, ကွၢ်ပှၤဆါမး, ဘၣ်တနံၤတခီန့ၣ် တမျၢ်ဝဲန့ၣ် ဟဲထီၣ်တၢ်ဆါဟံၣ်, တုၤလၢဟဲထီၣ်တၢ်ဆါဟံၣ်တဘျီဒီး အဝဲတၢ်ဆါန့ၣ်အၢမးလီၤ, ပှၤကကွၢ်အီၤတအိၣ်, ဘၣ်ဆၣ်သရၣ်မုၣ်ဖိတဂၤအတၢ်ကွၢ်အီၤမုၢ်မုၢ်နီၢ်နီၢ်လီၤ, အတၢ်ဟ့ၣ်အီၤ လၢတၢ်အဲၣ်တၢ်ကွံန့ၣ် အတၢ်ကဟုကယာ်အီၤ ဒီးအကူစါယါဘျါအီၤ, ပတုၤလၢအကက့ၤလီၤန့ၣ် အဝဲတဲဒၣ်သရၣ်မုၣ်ဧၢ, နသ့ၣ်ညါယၤဧါ, အဝဲဒၣ်ယသ့ၣ်ညါနၤ, နသ့ၣ်ညါယၤဧါ, ယသ့ၣ်ညါနၤ, ယမ့ၢ်မတၤလဲၣ်, နမ့ၢ်ပှၤလၢအမၤသံယမိၢ်ဒီးယပၢ်လီၤ. တမျၢ်တဂၤအံၤန့ၣ် အသးတမုာ်, တဲဝဲဒၣ်ဒ်, ယမ့ၢ်ပှၤလၢအမၤသံနမိၢ်နပၢ်ဒီး မၤဟးဂီၤဝဲဒၣ်နဒူၣ်နထၢ ဘၣ်ဆၣ်ဘၣ်မနုၤနဘၣ်ကွၢ်ယၤ ဒ်အံၤလဲၣ်, သံကွၢ်ဝဲဒၣ်, အဝဲတဲ မ့ၢ်လၢယအဲၣ်ကစၢ်ယွၤအဃိသတးလီၤ. ပှၤတဂၤအံၤ အတၢ်တဲန့ၣ် ပမ့ၢ်ဖးဘၣ်က့ၤလၢဆၣ်တူၢ်ဝးအပူၤနာ်က့ ပဖးဘၣ်လၢညါဟီဒီး မ့ၢ်ဝဲဒၣ်ဆါလၢ တၢ်ဆ့ ကသံၣ်သရၣ်မုၣ်ဖိတဂၤအံၤ nurse မုၣ်ဖိတဂၤအံၤ အတၢ်အုၣ်အသးကဲထီၣ်တၢ်မၤလိ, တဘျီဘျီဒီး ပဒုၣ်ပဒါ တဘၣ်တဲပဒုၣ်ပဒါ ထဲပဟံၣ်ဖိဃီဖိ ထဲပဘူးတံၢ်ဆွေမျိုး ထဲပတၢ်အိၣ်ဖှိၣ်ဖိလီၤ ပကအဲၣ်လီၤပသးန့ၣ် ပဘၣ်ကျဲးစၢး မ့မ့ၢ်ပှၤတဂၤအံၤ အဲၣ်ပတုၤလၢအဒုၣ်အဒါ, လၢတၢ်န့ၣ်အဃိ ကဲထီၣ်တၢ်ဆီတလဲ, ဆါလၢဆ့ဘၣ်ဆၣ် အိၣ်ဒီးတၢ်မံၤဟူသၣ်ဖျါလၢတၢ်အဲၣ်တၢ်ကွံ, တနံၤညါအံၤ မ့ၢ်ဝဲဒၣ်တၢ်အဲၣ်တၢ်အကါဒိၣ်တခါ, မ့ၢ်လၢတၢ်အဲၣ်တအိၣ်အဃိသတးဒီး ပထံၣ်ဘၣ်လၢထံကီၢ်တၢ်အ့ၣ်လိာ်သး တၢ်ဝးလိာ်သး တၢ်ကဲထီၣ်သး, ပကကွၢ်က့ၤဒီးဆိကမိၣ်က့ၤယွၤအကလုၢ်ကထါ, 2024, ပကလဲၤတၢ်လၢတၢ်နာ်ကစၢ်ယွၤလီၤ. ပကနာ်ကစၢ်ယွၤလီၤ. ဒ်သိး စီၤပ့းတရူး မ့ၢ်လၢအနာ်ကစၢ်ခရံာ်အဃိသတး လဲၤတၢ်လၢထံဖံးခိၣ်သ့, ဘၣ်ဆၣ်တုၤလၢအကွၢ်ဝဲ လပီတဘီလၢမၤတဘၣ်လီၤဘျၢလီၤ. လၢတၢ်န့ၣ်အဃိသတး ပကကွၢ်တၢ်ကစၢ်ခရံာ်ဒီး ပကလဲၤတၢ်လၢတၢ်အဲၣ်ကစၢ်ယွၤ, ပကလဲၤတၢ်လၢတၢ်နာ်ကစၢ်ယွၤဒီး ပကလဲၤတၢ်, ခံမံၤတမံၤဒ် ပကလဲၤတၢ်လၢ တၢ်မုၢ်လၢ်ကစၢ်ယွၤလီၤ. တၢ်မုၢ်လၢ်တအိၣ်လၢၤဘၣ်န့ၣ် မ့မ့ၢ်လၢပှၤခရံာ်ဖိအလုၢ်အလၢ်ဒီးတအိၣ်ဘၣ်. တၢ်မုၢ်လၢ်အိၣ်ကစီဒီဒံး, ကစၢ်ယွၤတဂၤအံၤမ့ၢ်တၢ်မုၢ်လၢ်ကစၢ်လီၤ. ပကလဲၤတၢ်လၢတၢ်မုၢ်လၢ်, ဒီးသၢမံၤတမံၤဒ် ပကလဲၤတၢ်လၢတၢ်အဲၣ်ကစၢ်ယွၤလီၤ. လၢတၢ်န့ၣ်အဃိသတးဒီး တနံၤညါအံၤ ပတၢ်မၤလိဒ် မ့ၢ်ဝဲဒၣ် ခါဆူညါ 2024 ပကလဲၤတၢ်လၢမနုၤလဲၣ်. ပကလဲၤတၢ်လၢ တၢ်နာ် တၢ်မုၢ်လၢ်ဒီးတၢ်အဲၣ်ကစၢ်ယွၤလီၤ. ကဲ, ပကသးဝံၣ်တၢ်အကတၢၢ်တယုၢ်လီၤ. ယတၢ်မုၢ်လၢ်အခီၣ်ထံးအံၤ မ့ၢ်ဝဲဒၣ် ယအဆိၣ်ထီၣ်ခံဂၤဟဲတဘီ, ဝံသးစူၤလီၤ. 165, 308 နီၤ, မုၢ်ထံၣ်ပက ကဲ, တၢ်ဘျုးလီၤ. ဘၣ်ဃးဒီး ထါစံးထီၣ်ပတြၢၤ 24, တနံၤညါလၢပမၤလိန့ၣ် တၢ်လၢ တၢ်သံကွၢ်အိၣ်ဒံးဧါ မ့ၢ်အိၣ်ဒီး တၢ်လၢမ့ၢ်အဲၣ်ဒိးအုၣ်သးမ့ၢ်ဂ့ၤ မ့ၢ်တဲတၢ်ဒီးသ့ကဆှီဒီး မ့ၢ်တအိၣ်ဘၣ်ဒီး ပကဟ့ၣ်လီၤက့ၤ တၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤလီၤ. တၢ်ဘျုးလီၤ. ခဲဒုးပှၤပၢၤလီၢ်ဆ့ၣ်နီၤအစုပူၤလီၤ. တၢ်ဘျုး.